အဆိန့ၣ် စံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးပဆၢဂ့ၤဆၢဝါသကိးလိာ်ပသးလၢဟါလၢအဂ့ၤကိးဂၤဒဲးန့ၣ်လီၤ. ဒီးပဒီပုၢ်ဝဲၢ်တနီၤအဂီၢ်ဒုး ကမ့ၢ်စ့ၢ်ကီးဝဲဒၣ်ဂီၤလၢအဂ့ၤ နံၤလၢအဂ့ၤ ဒီးနၤလၢအဂ့ၤစ့ၢ်ကီးန့ၣ်လီၤ. ဒီးပချုးန့ၢ်စ့ၢ်ကီးနွံဖးဖီ တၢ်ဘူၣ်တၢ်ဘါဒ်အံၤအသိးန့ၣ် ပစံးဘျုးဘၣ်ကစၢ်ယွၤဒိၣ်မးလီၤ. အခဲအံၤ ပကစးထီၣ်သကိးပတၢ်ဘူၣ်တၢ်ဘါအဆိန့ၣ် ပကရူသကိးပမီထိၣ်လၢယၤကိာ်အဆၢဒိၣ် 4 အဆၢဖိ 8 မ့ၢ်ဝံၤဒီးကကွဲမုာ်ကစၢ်ယွၤန့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8, သုဘူးသုသးဆူယွၤအိၣ်တက့ၢ်, ဒီးကသုဘူးအသးဆူသုအိၣ်လီၤ. ပဃ့ယွၤတၢ်ဆိၣ်ဂ့ၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်သးဘိယွၤဒိၣ်မးလီၤ. စးထီၣ်လၢဂီၤပတုၤလၢခဲအံၤဆၢကတီၢ် နအဲၣ်ဘၣ်ပှၤ နဆိၣ်ဂ့ၤဘၣ်ပှၤ တကးဒံးဘၣ်ပချုးန့ၢ်စ့ၢ်ကီးနွံဖးဖီ တၢ်ဘူၣ်တၢ်ဘါဒ်အံၤအသိးဒီး ပစံးဘျုးဘၣ်ကစၢ်သးဘိယွၤဒိၣ်မးလီၤ. ခဲအံၤဆၢကတီၢ် တၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်ဘၣ်ဆၣ်သနာ်က့ ကစၢ်သးဘိယွၤတလဲၤသဒၣ်ပှၤအဃိသတးဒီးတၢ်ဘျုးဒိၣ်မးလီၤ. ဒီးခဲအံၤတၢ်ဘူၣ်တၢ်ဘါအံၤ ပအးလီၤသးလၢကစၢ်စုပူၤ, ပနာ်လၢကစၢ်ခဲလၢာ်အိၣ်ဒီးပှၤ, ဒီး line connection သ့ၣ်တဖၣ်မ့ၢ်ဂ့ၤ, ဒီးမ့ၣ်အူဖးဆါစဲးဖီကဟၣ် တၢ်ခဲလၢာ်ကဲစ့ကျဲသးဂ့ၤဂ့ၤဘၣ်ဘၣ်, ဒီးပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဂ့ၤ, ဒီးဖံလၢကဆှၢပှၤတၢ်ထုကဖၣ်မ့ၢ်ဂ့ၤ, ဒီးတၢ်သူၣ်ဝံၣ်သးဆၢသ့ၣ်တဖၣ် တၢ်ခဲလၢာ်ခဲဆ့ ပအးလီၤသးလၢကစၢ်စုပူၤန့ၣ်လီၤ. ဒိၣ်အါလီၤ ပဟဲဘူၣ်သကိးဘါသကိးတၢ်ပဒီပုၢ်ဝဲၢ်သ့ၣ်တဖၣ် ကိးဒံကိးနီၢ်ဂၤဒဲး စးထီၣ်လၢအဒိၣ်ပတုၤလၢအဆံး, အိၣ်လၢသရိာ်စိမိၤပူၤမ့ၢ်ဂ့ၤ, ဒီးတနီၤဘူၣ်သကိးဘါသကိးတၢ်ဒီးပှၤ လၢ Zoom မ့ၢ်ဂ့ၤ, ဒီး Facebook, YouTube, Live ကိးဒံကိးနီၢ်ဂၤ, Telegram သ့ၣ်တဖၣ်မ့ၢ်ဂ့ၤ, ကိးဒံကိးနီၢ်ဂၤဒဲးသ့ၣ်တဖၣ်နာ်က့ ကစၢ်ဧၢ ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ပၢ်ယွၤဧၢ, ဒီးပတၢ်ဘူၣ်တၢ်ဘါအံၤ ပအးလီၤသးလၢစုပူၤလီၤ. ဟဲလီၤအိၣ်ဒီးပှၤန့ၣ်တက့ၢ်. လၢယ့ၣ်ၡူးခရံာ်မံၤပဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤပှၤဂီၢ်မုၢ်ကိးဂၤဒဲး ပကသးဝံၣ်သကိး ထါသးဝံၣ်အသီ, ထါသးဝံၣ်အသီန့ၣ် 317, 317, လီၤပူၤဖျဲး, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကသးဝံၣ်ကီၢ်ဆၢဒၢးန့ၣ်တက့ၢ်. ဖံဖံလၢဆှၢပှၤလၢတၢ်ဒ့ဖဲက့ၤ ပစံးဘျုးဘၣ်ကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤဆူတၢ်ကစီၣ် ဒ်သရၣ်မုၣ်ဃုထၢပာ်ဝဲဒၣ်အသိး ဖျါဖဲဝံယံးရမံယၤအဆၢဒိၣ် 39 အဆၢဖိ 17 တုၤလၢ 18, ဝံယံးရမံယၤ အဆၢဒိၣ် 37 အဆၢဖိ 17 တုၤလၢ 18. ဘၣ်ဆၣ်ဒီးယကမၤပူၤမၤဖျဲးနၤလၢမုၢ်တနံၤန့ၣ် ယွၤစံးဝဲဒၣ်, ဒီးတၢ်တဟ့ၣ်လီၤကွံာ်ဘၣ်နၤလၢပှၤကညီလၢနပျံၤအီၤအစုပူၤဘၣ်. အဂ့ၢ်ဒ်အံၤ, ယကမၤပူၤမၤဖျဲးနၤသပှၢ်တၢၢ်, ဒီးနတလီၤဃံၤဘၣ်လၢနၤဘၣ်. မ့ၢ်နသးသမူကကဲထီၣ်တၢ်ဂုာ်န့ၢ်လၢနဂီၢ်လီၤ. အဂ့ၢ်ဒ်အံၤ, နသန့ၤနသးလၢယၤလီၤ. အခဲအံၤ ပကလဲၤဆူနီၢ်သးတၢ်ဂံၢ်တၢ်ဘါအဂီၢ် ပှၤလၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်ခါရိၣ်ဖီန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. လၢပဝဲဆီၣ်တံၢ်သီခရံာ်တၢ်အိၣ်ဖှိၣ်ဝဲအံၤန့ၣ်နီၤ, ယတဆၢထၢၣ်ဒီးဟ့ၣ်ခီဟ့ၣ်နီၤလီၤကစၢ်ယွၤကလုၢ်ကထါန့ၣ်အိၣ်ဒီနံၣ်လံဘၣ်နီၤ, တနံၣ်ဘျဲၣ်လံ. ဘၣ်မနုၤအဃိသတးလဲၣ်န့ၣ် ပှၤဟ့ၣ်ယၤတၢ်ဆၢကတီၢ်ကစီဒီ, ဘၣ်ဆၣ်သနာ်က့န့ၣ်နီၤ, ပှၤမ့ၢ်ဟ့ၣ်ယၤန့ၣ် ယဃုထၢက့ၤသရၣ်မုၣ်အဂၤသ့ၣ်တဖၣ် လၢကဟဲမၤလၢယလီၢ်ဘၣ်နီၤ. ဘၣ်မနုၤလဲၣ်န့ၣ် ယမ့ၢ်ဆၢထၢၣ်လၢပှၤမဲာ်ညါန့ၣ် ယမဲာ်ဆှး, ယဆၢထၢၣ်မ့ၢ်ယံာ်ထီၣ်န့ၣ် ယခိၣ်န့ၣ် ကနီၣ်ဒိၣ်ဟူးဒိၣ်ထီၣ်လီၤဘၣ်နီၤ. အဃိသတးန့ၣ် ယမဲာ်ဆှးဒီးယဟဲဆၢထၢၣ်တဘူၣ်ဘၣ်. ဘၣ်ဆၣ်သနာ်က့န့ၣ်နီၤ, တနံၤညါအံၤန့ၣ် ယဆိကမိၣ်က့ၤဘၣ်နီၤ, ယမ့ၢ်မဲာ်ဆှးလီၤ ယမ့ၢ်အိၣ်လီၤဒ်အံၤဒီး ယမ့ၢ်တဟဲဆၢထၢၣ်န့ၣ်နီၤ, တမ့ၢ်လၢယကဟ့ၣ်ခီဟ့ၣ်နီၤလီၤဘၣ်ကစၢ်ယွၤကလုၢ်ကထါဘၣ်နီၤ. အဃိသတးဒီးနီၤ, စးထီၣ်လၢတနံၤညါအံၤန့ၣ်နီၤ, မူဒါဒီးတၢ်ခွဲးတၢ်ယာ်လၢအလီၤဘၣ်ယၤန့ၣ်နီၤ, ယပာ်လီၤယသးလၢ ယကမၤအဂ့ၤကတၢၢ်လီၤနီၤ. ဒီးဖဲလၢ ပဝဲၢ်မုၣ်သရၣ်မုၣ်ဟဲဆၢအဝဲဆဲးကျိးယၤ phone န့ၣ်နီၤ, ယသးခုလၢကဟ့ၣ်ခီဟ့ၣ်နီၤလီၤဘၣ်ကစၢ်ယွၤကလုၢ်ကထါဒ်သိးအံၤအဃိန့ၣ်လီၤ. မၢကလံၤထါ ပသရၣ်မုၣ်ပှၤပၢၤလီၢ်ဆ့ၣ်နီၤလၢအဝဲဖးထီၣ်ဝဲဒၣ်လံာ်စီဆှံ ဖျါဝဲဒၣ်ဖဲ လံာ်ဝံယံးရမံယၤအဆၢဒိၣ် 39 အဆၢဖိ 17 တုၤလၢ 18 ဖဲအံၤန့ၣ်တဲဝဲဒၣ်နီၤ, ဘၣ်ဆၣ်ဒီး ယကမၤပူၤမၤဖျဲးနၤလၢမုၢ်တနံၤန့ၣ် ယွၤစံးဝဲဒၣ်, ဒီးတၢ်တဟ့ၣ်လီၤကွံာ်ဘၣ်နၤလၢပှၤကညီလၢနပျံၤအီၤအစုပူၤဘၣ်. အဂ့ၢ်ဒ်အံၤ, ယကမၤပူၤမၤဖျဲးနၤသပှၢ်တၢၢ်, ဒီးနတလီၤဃံၤဘၣ်လၢနၤဘၣ်. မ့ၢ်နသးသမူကကဲထီၣ်တၢ်ဂုာ်န့ၢ်လၢနဂီၢ်လီၤ. အဂ့ၢ်ဒ်အံၤ, နသန့ၤနသးလၢယၤလီၤ. ဘၣ်ထွဲဒီးလံာ်စီဆှံတတီၤညါအံၤအဖီခိၣ်န့ၣ်နီၤ, သးအိၣ်မၤလိသကိးတၢ်ဂ့ၢ်လၢအမ့ၢ်ဝဲဒၣ် ကစၢ်ယွၤတသးပ့ၤနီၣ်ပှၤလၢအသန့ၤအသးလၢအီၤဘၣ်န့ၣ်လီၤ. ကစၢ်ယွၤတသးပ့ၤနီၣ်ဝဲဒၣ် ပှၤလၢအသန့ၤအသးလၢအီၤသ့ၣ်တဖၣ်ဘၣ်န့ၣ်လီၤ. ပမ့ၢ်ကွၢ်လံာ်ဝံယံးရမံယၤအဆၢဒိၣ် 39 ဒီးတဆၢအဝဲအံၤန့ၣ်နီၤ, ပာ်ဖျါထီၣ်န့ၢ်ဝဲပှၤတၢ်ဂ့ၢ်မနုၤသ့ၣ်တဖၣ်လဲၣ်န့ၣ် ပကထံၣ်ဘၣ်လၢ ကစၢ်ယွၤကတိၤတၢ်ဒီးဝံယံးရမံယၤ လၢကလဲၤတဲဘၣ်ဝဲဒၣ် စီၤပၤစံးတကံယၤအခ့အပှၤလၢအမ့ၢ်ဝဲဒၣ် စီၤအ့ဘ့းမ့လ့း လၢကစၢ်ယွၤကမၤတၢ်လၢအဝဲအဂီၢ်အဂ့ၢ်န့ၣ်လီၤ. ပမ့ၢ်ကွၢ်လံာ်ဝံယံးရမံယၤ 39 အဝဲအံၤန့ၣ်နီၤ, ပကထံၣ်ဘၣ် တၢ်ဒုးဆူၣ်ဝဲဒၣ် ပထံၣ်ဘၣ်ပဝဲဒၣ်န့ၣ်လီၤ. ပမ့ၢ်ကွၢ် ပမ့ၢ်မၤလိကွၢ်က့ၤစီၤအ့ဘ့းမ့လ့းအဂ့ၢ်န့ၣ်နီၤ, အဝဲန့ၣ်မ့ၢ်ပှၤတဂၤလၢအအိၣ်ဘၣ်လၢစီၤပၤအနီပူၤ, ဒီးအဝဲမၤဝဲဒၣ်စီၤပၤအတၢ်မၤ, ဒီးအဝဲဒ်အမ့ၢ်စီၤပၤအခ့အပှၤတဂၤအသိးန့ၣ်နီၤ, အဝဲဘၣ်မၤဝဲဒၣ်စီၤပၤစံးတကံယၤအတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ဖဲအံၤန့ၣ်ပသ့ၣ်ညါဘၣ်လၢပှၤတဂၤအံၤန့ၣ် အဝဲမ့ၢ်ပှၤလၢအသန့ၤအသးဒီးကစၢ်ယွၤလီၤ. အဝဲတသးပ့ၤနီၣ်ကစၢ်ယွၤနီတဘျီဘၣ်. ခီဖျိလၢအဝဲသန့ၤအသးဒီးကစၢ်ယွၤန့ၣ် ပသ့ၣ်ညါအီၤသ့ဒ်လဲၣ်န့ၣ် သ့ခီဖျိဝဲဒၣ်လၢ ကစၢ်ယွၤကတိၤတၢ်ဒီးဝံယံးရမံယၤဒီးတဲဝဲဒၣ်တၢ်ဂ့ၢ်အဖီခိၣ်န့ၣ် ပနၢ်ပၢၢ်အီၤသ့ဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤ လံာ်ဝံယံးရမံယၤအဆၢဒိၣ် 39 ဝဲအံၤန့ၣ် ပကထံၣ်ဘၣ်လၢ ဝ့ၢ်ယရူၤၡလ့ၣ်န့ၣ် ဘၣ်တၢ်ဟဲမၤနၢၤအီၤလၢဘၤဘူလိၣ်အစီၤပၤ လၢအမ့ၢ်ဝဲဒၣ် စီၤပၤနဘူၤကၣ်နံစၢ် ဒီးအသုးခိၣ် ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. တနံၤညါအံၤ ပမ့ၢ်အိးထီၣ်ကွၢ် ပ phone သ့ၣ်တဖၣ်ဒီးပကထံၣ်ဘၣ် တသီဘၣ်တသီန့ၣ် ပနၢ်ဟူဘၣ်တၢ်ဒုးသ့ၣ်တဖၣ်အိၣ်ထီၣ်ဝဲလၢတၢ်လီၢ်ဝဲအံၤဝဲအံၤ, ဒီး မြို့သိမ်းတိုက်ပွဲ သ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်န့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. ဝ့ၢ်ယရူၤၡလ့ၣ်အဝဲအံၤန့ၣ်နီၤ ဘၣ်တၢ်ဟဲဒုးန့ၢ်အီၤလၢစီၤပၤနဘူၤခၣ်န့စၢ်ဒီးအခ့အပှၤသ့ၣ်တဖၣ်စ့ၢ်ကီးန့ၣ်နီၤ မ့ၢ်ဒၣ်ပကတဲဒ်သိးပစိၤပဆၢကတီၢ်ခဲအံၤပှၤတဲလၢ မြို့သိမ်းတိုက်ပွဲ အသိးလီၤဘၣ်နီၤ. အဝဲသ့ၣ်အထံဖိကီၢ်ဖိသ့ၣ်တဖၣ် ဘၣ်တၢ်မၤအၢမၤနးအီၤ, ဒ်န့ၣ်အသိး စီၤပၤစံးတကံယၤအနီၢ်ကစၢ်ဒၣ်ဝဲ အဖိမုၣ်ဖိခွါသ့ၣ်တဖၣ်န့ၣ်နီၤ ဘၣ်တၢ်မၤသံအီၤဆူၣ်မဲာ်ကဲၤမဲာ်လၢစီၤပၤအမဲာ်ညါန့ၣ်နီၤ လံာ်စီဆှံပာ်ဖျါထီၣ်န့ၢ်ပဝဲသ့ၣ်တဖၣ်န့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. ဒီးလၢတၢ်ဒုးဆူၣ်ဒ်သိးအံၤဒီး တၢ်မၤသံမၤဝီသ့ၣ်တဖၣ် အိၣ်ထီၣ်ဝဲအဆၢကတီၢ်န့ၣ် ကစၢ်ယွၤန့ၣ် မၤပူၤဖျဲးဝဲဒၣ် ပှၤလီၤလီၤဆီဆီအိၣ်ဝဲဒၣ်ခံဂၤ လၢဝ့ၢ်ယရူၤၡလ့ၣ်အပူၤအဝဲန့ၣ်န့ၣ်လီၤ. ပှၤတၢတဂၤဒုန့ၣ် မ့ၢ်ဝဲဒၣ်ဝံယံးရမံယၤလီၤ. ဒီးပှၤခံဂၤတဂၤန့ၣ် မ့ၢ်ဝဲဒၣ် စီၤပၤအခ့အပှၤလၢအမ့ၢ်ဝဲဒၣ် စီၤဟ့းဘ့းမ့လ့းန့ၣ်လီၤ. ပသ့ၣ်ညါဘၣ်လၢ ဝံယံးရမံယၤအနီၢ်ကစၢ်ဒၣ်ဝဲန့ၣ်နီၤ ကစၢ်ယွၤတဲဆိအီၤ လၢကလဲၤဝဲဒၣ်ဆူစီၤပၤစံးတကံယၤအိၣ်ဒီး ကလဲၤတဲဘၣ်အီၤ လၢတၢ်ဂ့ၢ်သ့ၣ်တဖၣ်, နမ့ၢ်တဒိကနၣ်ဘၣ်ဖုယကလုာ်ဒုန့ၣ် ဝ့ၢ်ယရူၤၡလ့ၣ်ဝဲအံၤဒုန့ၣ် ယကဒိလီၤကွံာ်အီၤလၢ ဘၤဘူလိၣ်အစီၤပၤသ့ၣ်တဖၣ်အစုပူၤလီၤ. စီၤပၤနဘူၤခၣ်န့စၢ်သ့ၣ်တဖၣ်အစုပူၤလီၤ. အဃိသတးဒီးန့ၣ် နကဘၣ်မၤဒ်သိးအံၤဒ်သိးန့ၣ်န့ၣ်နီၤ ပမ့ၢ်ကွၢ်လံာ်စီဆှံတၢ်မ့ၢ်တၢ်တီန့ၣ် ဒ်ကစၢ်ယွၤတဲဘၣ်ဝဲဒၣ် ဝံယံးရမံယၤအသိးန့ၣ် ဝံဟဲတဲဘၣ်ဝဲဒၣ် စီၤပၤစံးတကံယၤကစီဒီလီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လံာ်စီဆှံအတၢ်မ့ၢ်တၢ်တီပာ်ဖျါန့ၢ်ဝဲဒၣ်ပှၤတၢ်မနုၤလဲၣ်န့ၣ် စီၤပၤအနီၢ်ကစၢ်ဒၣ်ဝဲန့ၣ် အဝဲဘၣ်ပျံၤဝဲဒၣ် အပှၤသ့ၣ်တဖၣ်ဘၣ်နီၤ, ပမ့ၢ်အမူကံမးယၤသ့ၣ်တဖၣ်န့ၣ် အဝဲဘၣ်ပျံၤဝဲဒၣ်. အဃိဒီး အဝဲတဲဝဲဒၣ် တၢ်အါအါဂီၢ်ဂီၢ်တဘူၣ်ဘၣ်. ဖဲလၢ ပကတဲလၢဝံအနီၢ်ကစၢ်ဒၣ်ဝဲဟဲတဲဝဲဒၣ်စီၤပၤစံးတကံယၤလၢတၢ်ဂ့ၢ်သ့ၣ်တဖၣ်အဆၢကတီၢ် တဲဝဲဒၣ်လၢဝ့ၢ်ယရူၤၡလ့ၣ်န့ၣ် ဘၣ်တၢ်ကဆူးထီၣ်ကွံာ်အီၤလၢမ့ၣ်အူလီၤ. ကစၢ်ယွၤဟ့ၣ်လီၤကွံာ်ဝဲဒၣ်ဆူစီၤပၤနဘူၤခၣ်န့စၢ်ဒီး အသုးမုၢ်သံၣ်ဘိသ့ၣ်တဖၣ်အစုပူၤဝံၤလံအဆၢကတီၢ်န့ၣ်နီၤ, ဖဲလၢစီၤပၤအခ့အပှၤသ့ၣ်တဖၣ် စီၤပၤ အပှၤ ပကတဲဒ်လဲၣ် အခ့အပှၤသ့ၣ်တဖၣ် ဖဲလၢအနၢ်ဟူဝဲဒၣ် အဆၢကတီၢ်န့ၣ်နီၤ အဝဲသ့ၣ်သးဒိၣ်ဝဲဒၣ် ဝံယံးရမံယၤ တဘျီဃီန့ၣ်နီၤ အဝဲသ့ၣ် ပာ်လီၤဝဲဒၣ်အသးလၢကမၤသံကွံာ်ဝဲဒၣ်ဝံလီၤ. စီၤပၤအနီၢ်ကစၢ်ဒၣ်ဝဲန့ၣ် အဝဲတဲမနုၤမးတပၢဘၣ်, အဝဲတဲမနုၤမးတဘူၣ်လၢၤဘၣ်. မ့မ့ၢ်စီၤပၤတဂၤဘၣ်ဆၣ်သနာ်က့န့ၣ် လံာ်စီဆှံတၢ်မ့ၢ်တၢ်တီဒုးပာ်ဖျါဝဲလၢအဝဲဘၣ် တဲအါတၢ်လၢအခ့အပှၤသ့ၣ်တဖၣ်အဖီခိၣ်န့ၣ် တဘူၣ်ဝဲဒၣ်ဘၣ်. အဃိသတးဒီးန့ၣ် ဖဲသုအဲၣ်ဒိးမၤန့ၣ် သုမၤသ့လီၤန့ၣ် အဝဲဟ့ၣ်ဝဲဒၣ်တၢ်ပျဲန့ၣ်လီၤ. အဃိဒီး လံာ်စီဆှံတၢ်မ့ၢ်တၢ်တီပာ်ဖျါဝဲဒၣ်လၢ စီၤပၤ ဝံအနီၢ်ကစၢ်ဒၣ်ဝဲန့ၣ်နီၤ ဘၣ်တၢ်ဖီၣ်ထီၣ်အီၤ ဒီးဘၣ်တၢ်လဲၤထၢနုာ်အီၤ လၢထံပူၤလီၢ်လံၤတဖျၢၣ်အပူၤန့ၣ်လီၤ. ဝံယံးရမံယၤအနီၢ်ကစၢ်ဒၣ်ဝဲ ခီဖျိလၢဒ်ကစၢ်ယွၤတဲအီၤအသိး အဝဲဟဲတဲဝဲဒၣ်တၢ်မ့ၢ်တၢ်တီ ဒီးဘၣ်တၢ်သးဟ့အီၤ ဒီးဘၣ်တၢ်ထၢနုာ်အီၤလၢထံပူၤလီၢ်လံၤအပူၤ, ဒီးထံပူၤအဝဲန့ၣ်န့ၣ် ဒီးမ့ၢ်ထံပူၤလီၢ်လံၤဖးဃးဖိ, ဒီးလၢအကိပူၤန့ၣ် ဒီးအိၣ်ဒၣ်ထဲလီၤကပံာ်သ့ၣ်တဖၣ်လီၤဘၣ်နီၤ. ဟီၣ်ခိၣ်စၢ်ကပံာ်အိၣ်အဃိသတးဒီး ဖဲလၢပှၤထၢနုာ်အီၤအခါဒုန့ၣ် အဝဲ ပမ့ၢ်ဘၣ်တဲဒု တမ့ၢ်လၢကဘၣ်ဒိဘၣ်ထံးအါလၢ်ကဲၤဆိးဘၣ်ဘၣ်နီၤ. ခီဖျိလၢဟီၣ်ခိၣ်စၢ်ဒီးအိၣ်ဒၣ်ထဲကပံာ်အဃိသတးဒီးန့ၣ်နီၤ အဝဲအိၣ်ဝဲဒၣ်လၢတၢ်ပူၤဝဲန့ၣ်အပူၤလီၤ. ဖဲန့ၣ်အဆၢကတီၢ်န့ၣ်နီၤ ဖဲလၢစီၤပၤစံးတကံယၤအခ့အပှၤလၢအမ့ၢ်ဝဲဒၣ် စီၤဟ့းဘ့းမ့လ့းအနီၢ်ကစၢ်ဒၣ်ဝဲန့ၣ်နီၤ အဝဲနၢ်ဟူဝဲဒၣ်တဘျီဃီလၢ ဝံယံးရမံယၤန့ၣ်နီၤ အဝဲအိၣ်ဝဲဒၣ်လၢတၢ်ပူၤဝဲန့ၣ်အပူၤလီၤ. ဘၣ်တၢ်ထၢနုာ်လၢထံပူၤလီၢ်လံၤအပူၤတဘျီဃီလံန့ၣ် အဝဲလဲၤဝဲဒၣ်ဆူစီၤပၤအအိၣ်လီၤ. ဒ်အမ့ၢ်စီၤပၤအခ့အပှၤတဂၤအသိးန့ၣ် အဝဲလဲၤဝဲဒၣ်လိၤလိၤဆူစီၤပၤအအိၣ်သ့လီၤ. မ့မ့ၢ်ဘၣ်ဖုပဝဲသ့ၣ်တဖၣ်ဒု ပကလဲၤအဂီၢ်န့ၣ် တၢ်ခွဲးတၢ်ယာ်တမ့ၢ်လၢကအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး အဝဲဒ်အမ့ၢ်စီၤပၤအခ့အပှၤတဂၤအသိးန့ၣ် အဝဲလဲၤဝဲဒၣ်ဆူစီၤပၤအအိၣ်လိၤလိၤ ဒီးအဝဲတဲဘၣ်ဝဲဒၣ် လၢတၢ်မၤအသးသ့ၣ်တဖၣ်အဖီခိၣ်န့ၣ်နီၤ ဝံန့ၣ်အတၢ်ကမၣ်တအိၣ်ဘၣ်. ဘၣ်မနုၤအဃိသတးလၢပှၤဘၣ်ထၢနုာ်အီၤလၢတၢ်ပူၤဝဲအံၤအပူၤလဲၣ်န့ၣ် အဝဲလဲၤသံကွၢ်ဒီးကတိၤသကိးတၢ်ဒီးစီၤပၤဝံၤအလီၢ်ခံန့ၣ်နီၤ စီၤပၤစံးတကံယၤဟ့ၣ်လီၤတၢ်ပျဲလၢအဝဲကလဲၤထုးထီၣ်ကွံာ်ဝဲဒၣ် ဝံယံးရမံယၤအဂီၢ်န့ၣ်လီၤ. ဖဲအံၤန့ၣ်ပထံၣ်ဘၣ်ပဝဲဒၣ်လၢ စီၤဟ့းဘ့းမ့လ့းအနီၢ်ကစၢ်ဒၣ်ဝဲန့ၣ်နီၤ စီၤပၤစံးတကံယၤဟ့ၣ်လီၤအီၤပှၤအဂၤ 30 လၢကလဲၤဟုၣ်တၢ်ဒီးအီၤ လၢကလဲၤဒီးထုးထီၣ်ဝဲဒၣ် ဝံယံးရမံယၤန့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. ဒီးပမ့ၢ်ကွၢ်ဝံယံးရမံယၤအနီၢ်ကစၢ်ဒၣ်ဝဲန့ၣ်နီၤ ဖဲလၢစီၤဟ့းဘ့းမ့လ့းဟဲမၤပူၤဖျဲးအီၤဝံၤန့ၣ် အဝဲတပူၤဖျဲးဒံးဘၣ်. ဖဲန့ၣ်အဆၢကတီၢ်န့ၣ် ဘၣ်တၢ်ထၢနုာ်ကဒါခိၣ်ခံအီၤလၢဃိာ်ပူၤ, အဝဲဘၣ်အိၣ်ဝဲဒၣ်လၢဃိာ်ပူၤလီၤ. ပမ့ၢ်ဘၣ်စၢ်ကွၢ်လၢအဝဲအိၣ်လၢထံပူၤအပူၤဒီး အဝဲအိၣ်လၢဃိာ်ပူၤန့ၣ်နီၤ, အိၣ်လၢဃိာ်ပူၤန့ၣ် ကကိညၢ်တစဲးဘၣ်နီၤ, ကအီၣ်ဘၣ်ဒ်တၢ်ဒ် အိၣ်လၢတၢ်ပူၤအဆၢကတီၢ်န့ၣ်နီၤ, တမ့ၢ်လၢကအီဘၣ်ထံဘၣ်, တမ့ၢ်လၢကအီၣ်ဘၣ်တၢ်ဘၣ်နီၤ. ဖဲအံၤန့ၣ် ပထံၣ်ဘၣ်လၢ ဝံယံးရမံယၤအနီၢ်ကစၢ်ဒၣ်ဝဲန့ၣ် ကစၢ်ယွၤမၤပူၤဖျဲးအီၤခီဖျိလၢ စီၤပၤအခ့အပှၤလၢအမ့ၢ်ဝဲဒၣ်စီၤဟဘ့းမ့လ့းအစုပူၤန့ၣ် ပထံၣ်ဘၣ်လီၤ. ဒီးလီၢ်ခံတဘျီန့ၣ် ဘၣ်တၢ်မၤပူၤဖျဲးက့ၤအီၤလၢ မတၤလဲၣ်န့ၣ် ပထံၣ်ဘၣ်လၢ ဖဲလၢစီၤပၤနဘူၤခၣ်န့စၢ်ဒီးအခ့အပှၤသ့ၣ်တဖၣ် ဟဲဒုးဒီးမၤနၢၤကွံာ်ဝဲဒၣ် ဝ့ၢ်ယရူၤၡလ့ၣ်အဆၢကတီၢ်န့ၣ်နီၤ, မၤသံကွံာ်ဝဲဒၣ် ပှၤအါအါဂီၢ်ဂီၢ်, မၤသံကွံာ်ဝဲဒၣ်စီၤပၤအဖိမုၣ်ဖိခွါသ့ၣ်တဖၣ် ဆူၣ်မဲာ်ကဲၤမဲာ်, ဒီးစီၤပၤအခ့အပှၤသ့ၣ်တဖၣ် ဆူၣ်မဲာ်ကဲၤမဲာ်အဆၢကတီၢ်န့ၣ်နီၤ, စီၤပၤနဘူၤခၣ်န့စၢ် မၢလီၤတ့ၢ်ဝဲဒၣ်အခ့အပှၤသ့ၣ်တဖၣ်လၢ ကလဲၤဒီးထုးထီၣ်ကွံာ်ဝဲဒၣ် ဝံယံးရမံယၤလၢဃိာ်ပူၤ, ဒီးသုတမၤဆါအီၤနီတမံၤတဂ့ၤ, ဒီးကအံးထွဲကွၢ်ထွဲအီၤဂ့ၤဂ့ၤအဂီၢ်န့ၣ်နီၤ, စီၤပၤအနီၢ်ကစၢ်ဒၣ်ဝဲ, စီၤပၤနဘူၤခၣ်န့စၢ်အနီၢ်ကစၢ်ဒၣ်ဝဲ မၢလီၤဝဲဒၣ် အခ့အပှၤသ့ၣ်တဖၣ်လၢ ကမၤဝဲဒၣ်ဝံယံးရမံယၤဒ်န့ၣ်အသိးန့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. အဃိဒီးပမ့ၢ်ကွၢ်တၢ်ဂ့ၢ်ဖိဝဲန့ၣ် ပသ့ၣ်ညါဘၣ်လၢ ဝံယံးရမံယၤအနီၢ်ကစၢ်ဒၣ်ဝဲ လဲၤတၢ်ဒီးကစၢ်ယွၤ, သန့ၤအသးဒီးကစၢ်ယွၤ, မၤဒ်ကစၢ်ယွၤတဲအီၤ, တဲတၢ်ဒ်ကစၢ်ယွၤ မၢလီၤအီၤအသိးအဃိသတးဒီးန့ၣ်နီၤ, ဘၣ်တၢ်သးဟ့အီၤ, ဘၣ်တၢ်ဆှၢလီၤအီၤဆူတၢ်ပူၤ, ဘၣ်လဲၤနုာ်အိၣ်ဘၣ်ဝဲဒၣ်လၢဃိာ်ပူၤ, ဘၣ်ဆၣ်သနာ်က့န့ၣ် အဝဲခီဖျိလၢအလဲၤတၢ်ဒီးကစၢ်ယွၤ သန့ၤအသးဒီးကစၢ်ယွၤထီဘိအဃိသတးဒီးန့ၣ် ကစၢ်ယွၤမၤပူၤဖျဲးအီၤတဘျီဘၣ်တဘျီန့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. ဒ်န့ၣ်အသိးလီၤ, ပမ့ၢ်ကွၢ်က့ၤ စီၤဟဘ့းမ့လ့းအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်နီၤ, မ့ၢ်ပှၤတဂၤလၢအသန့ၤအသးဒီးကစၢ်ယွၤ, မ့ၢ်ပှၤလၢအလဲၤတၢ်ဒီးကစၢ်ယွၤအဃိသတးဒီးန့ၣ်နီၤ, ဖဲလၢစီၤပၤအနူၤအစီၤအပူၤ တၢ်သွံၣ်လီၤဝဲဒၣ် စီၤပၤအခ့အပှၤသ့ၣ်တဖၣ် ဘၣ်သံဝဲဒၣ်ဆူၣ်မဲာ်ကဲၤမဲာ်အဆၢကတီၢ်န့ၣ် စီၤဟဘ့းမ့လ့းအနီၢ်ကစၢ်ဒၣ်ဝဲန့ၣ် ကစၢ်ယွၤမၤပူၤဖျဲးအီၤလီၤ. တချုးကစၢ်ယွၤမၤပူၤဖျဲးအီၤဒံးဘၣ်န့ၣ် ကစၢ်ယွၤဆှၢလီၤဝဲဒၣ်တၢ်ကလုၢ်ဆူ ဝံယံးရမံယၤအအိၣ်လၢ ကလဲၤတဲဘၣ်ဝဲဒၣ် စီၤပၤ ကလဲၤတဲဘၣ်ဝဲဒၣ်စီၤဟဘ့းမ့လ့းလၢ သုတအိၣ်ဒီးတၢ်ဘၣ်ယိၣ်ဘၣ်ဘီ နီတမံၤတဂ့ၤအဂီၢ်န့ၣ် လံာ်စီဆှံတၢ်မ့ၢ်တၢ်တီပာ်ဖျါန့ၢ်ပှၤ ပထံၣ်ဘၣ်ပဝဲ, ဒီးခီဖျိလၢအဝဲမ့ၢ်ပှၤတဂၤလၢအသန့ၤအသးဒီးကစၢ်ယွၤအဃိသတးဒီးန့ၣ် ကစၢ်ယွၤတဒုးကွၢ်ဆၢၣ်မဲာ်အီၤဒီး တၢ်ပျံၤတၢ်ဖုးနီတမံၤဘၣ်န့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤ ဖဲလၢဝ့ၢ်ယရူၤၡလ့ၣ် ဘၣ်တၢ်ဟဲဒုးမၤနၢၤအီၤ လၢတၢ်ဒုးဆူၣ်လီၤပျံၤလီၤဖုးအဆၢကတီၢ်ဒ်သိးအံၤအပူၤဒၣ်လဲာ်န့ၣ် ကစၢ်ယွၤအခ့အပှၤလိၤ ပှၤလၢအလဲၤတၢ်ဒီးကစၢ်ယွၤ, ပှၤလၢအနာ်ကစၢ်ယွၤ, ပှၤလၢအသန့ၤအသးဒီးကစၢ်ယွၤသ့ၣ်တဖၣ်န့ၣ် ကစၢ်ယွၤလၢတၢ်ကဆူးကတ့ၢ် လၢနးဧိၤဘီဧိၤသ့ၣ်တဖၣ်အကျါဒၣ်လဲာ်န့ၣ် မၤပူၤဖျဲးအီၤသ့ဝဲဒၣ်န့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. အဃိဒီးမုၢ်မဆါတနံၤညါအံၤစ့ၢ်ကီးန့ၣ် ပဝဲပှၤစူၢ်က့ၤနာ်က့ၤတၢ် ပဝဲပှၤခရံာ်ဖိသ့ၣ်တဖၣ် ဟီၣ်ခိၣ်လၢပအိၣ်လၢအပူၤတဘ့ၣ်ညါအံၤစ့ၢ်ကီးန့ၣ် တဘျီတခီၣ်န့ၣ် လီၤဂာ်မးဒ်သိး ပလဲၤတၢ်လၢ ပကတဲဒ်လဲၣ် နးဧိၤဘီဧိၤသ့ၣ်တဖၣ်အကျါလီၤ. ပလဲၤဘၣ်လၢတၢ်သံအကဒုကစၢၢ်အပူၤန့ၣ်အိၣ်ဝဲဒၣ်လီၤဘၣ်နီၤ. အပူၤကွံာ်တနံၤန့ၣ် ယလဲၤဟးလၢကစၢၢ်ခိၣ် ပဟဲက့ၤလီၤလၢကျဲ, ပဟဲက့ၤလီၤလၢကျဲဒီး ပကါန့ၣ်တဟးဂီၤဘၣ်. ဘၣ်ဆၣ်သနာ်က့ဖဲန့ၣ်န့ၣ် သုးကါရၢန့ၣ်ဟးဂီၤတဘျီဃီန့ၣ် အဝဲသ့ၣ်န့ၣ်တြီဃာ်ဝဲဒၣ်ပကါ, ဒ်သိးပသိလ့ၣ်သုတလဲၤဆူညါခီတဂ့ၤ, အဝဲသ့ၣ်အသိလ့ၣ်န့ၣ်အိၣ်ဝဲဒၣ်ဃုခိၣ်ဘၣ်နီၤ. အသိလ့ၣ်ဟးဂီၤအဃိသတးဒီးန့ၣ် ပကျဲအိၣ်ကစီဒီတပျဲပှၤဘၣ်. အဲၣ်ဒိးဝဲဒၣ်လၢထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်အိၣ်ဃုာ်ဒီးအဝဲသ့ၣ်ဖဲန့ၣ်လီၤ. အဃိသတးန့ၣ် တြီဃာ်ဝဲဒၣ်ပကါသ့ၣ်တဖၣ်ဖဲန့ၣ်န့ၣ် ယဘၣ်ယိၣ်တၢ် ယပျံၤတၢ် ယကနီၣ်, ယကနီၣ်တဘျီန့ၣ် ယပျံၤတၢ် ယမုၢ်ဂၤစိၤ ကနီၣ်ပသ့ၣ်ဘၣ်နီၤ ပျံၤတၢ်ဘၣ်နီၤ. ဖဲန့ၣ်န့ၣ် ယဆိကမိၣ် ပမ့ၢ်အိၣ်လီၤလၢကါပူၤဖဲအံၤဒ်န့ၣ်တညီဘၣ်. တၢ်မ့ၢ်ကဲထီၣ်အသးတခါခါန့ၣ် ပအိၣ်လၢကါပူၤန့ၣ် တၢ်ကလီၤဘၣ်ဆိပှၤလၢပဘၣ်ဃ့ၢ်ဆိ, ပဘၣ်လဲၤဆိလၢတၢ်မဲာ်ညါလီၤ. ဖဲန့ၣ်န့ၣ် ယကိးထီၣ်ယမုၢ်ဂၤရၢ ပလဲၤသကိးတၢ်ဒီးဘၣ်နီၤ ပစံၣ်လီၤလၢသိလ့ၣ်ဖီခိၣ် ဒီး သုးဖိရၢန့ၣ်သံကွၢ်ပှၤ သုကလဲၤဆူလဲၣ် ယတဲ ကါဖီခိၣ်မ့ၢ် ပှၤတီၢ်ဒူယင်းသီးနၢမ့ၢ် ယခိၣ်ဆါပသ့ၣ်အီၤလၢ ယသး ပသးလဲၤဆှၣ်ကျဲလၢတၢ်ဒီခိၣ် ပသးလဲၤခီၣ်လၢတၢ်ခူၣ်လၢ ဖဲတၢ်ကိၢ်ဘၣ်နီၤ ယတဲဒ်န့ၣ် အန့ၣ်ဘၣ်တတဲဝဲဒၣ်နီတမံၤဒီး ပလဲၤ ပလဲၤလဲၤလဲၤ ပထီၣ်ထီၣ်တၢ်ဒီခိၣ်ဒီး တၢ်ဟဲလၢပမဲာ်ညါန့ၣ် ပတထံၣ်ဘၣ် ထီၣ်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 ဒီး ယမိၣ်ထီၣ်ကွၢ်ယခိၣ်တဘျီန့ၣ် ယထံၣ်ပသ့ၣ် ပှၤဟဲယီၢ်ဒီးကျိရၢဟဲလီၤလၢယမဲာ်ညါဘၣ် ယဖုပသ့ၣ်နၤဘၣ်နီၤ အံၤ ဟဲအသီတဖုလံ မ့ၢ်ကအိၣ်ဖဲန့ၣ်တဖုစ့ၢ် အံၤတဖုမ့ၢ်အဒုၣ်အဒါ ကဟဲဒုးလီၤ ဒီးပအိၣ်လၢကၠါလီၤ ပကသံလီၤသ့ ဖဲန့ၣ်မ့ၢ် ယပျံၤပသ့ၣ်ဒၣ်မး အဝဲသ့ၣ်ထံၣ်ဘၣ် ပတဲဝဲဒၣ်လၢသုထံၣ်ကါဟးဂီၤဧါ ပတဲမ့ၢ်လီၤကါဟးဂီၤလၢတၢ်မဲာ်ညါလီၤ မ့ၢ်တဲ တၢ်ဘှံးသုသးဒီး သုသးကအီထံဧါဘၣ်နီၤ အထံဘူးဒီးပာ်ဒုးအီဘၣ် အီတဘူၣ်ဘၣ်ပျံၤပသ့ၣ်ဒၣ်ဘၣ်နီၤ ဖဲန့ၣ်အဆၢကတီၢ်န့ၣ်မး ပသးပ့ၤနီၣ်ကွံာ်လၢပကကိးထီၣ်ကစၢ်ယွၤဘၣ်နီၤ ဘၣ်ဒုးဘၣ်ယၤလီၤန့ၣ် နာ်က့န့ၣ် တၢ်ပျံၤတခါန့ၣ် တဟါမၢ်ဘၣ်နီၤ ဖဲန့ၣ် ယဟဲက့ၤဆ့ၣ်နီၤလၢတၢ်ကပၤ ဝးအကပၤဖဲန့ၣ်ဘၣ်န့ၣ် ယမုၢ်ဂၤတဲ ဆ့ၣ်နီၤနါစိၤတဂ့ၤဒီး ပှၤကဟးဒီးတၢ်ကဘၣ်နၤ မ့ၢ်ဧါ အန့ၣ်ဘၣ် ယဟဲက့ၤပအိၣ်လၢကျဲပူၤတီတီလီၤ ပဟးဆ့ၣ်နီၤတၢ်ကပၤလၢတဘူၣ်ဘၣ်ဘၣ်နီၤ ဒီးပအိၣ်လၢတၢ်ကပၤဖဲန့ၣ်တဘီဂၤ ယတဲယညါလီၤ ပကဘါယွၤလီၤ ပကဘါယွၤ ပဘါလၢပသးကံၢ်ပူၤကစီဒီ ဘၣ်ဆၣ်သနာ်က့န့ၣ် ဖဲအံၤပဝဲလၢအဖှဲးဒီးအိၣ်န့ၣ် ပကဘါယွၤလီၤ ကစၢ်ယွၤကမၤတၢ်လၢပဂီၢ် ပမ့ၢ်ဘၣ်အိၣ်တီၢ်ဖဲန့ၣ်မး လီၤပျံၤလီၤဖုးအါကံလီၤနီၤ ဘၣ်ဆၣ်သနာ်က့န့ၣ် ကစၢ်ယွၤအဘျုးအဖှိၣ်လီၤ ကစၢ်ယွၤစံးဆၢပတၢ်ထုကဖၣ်လီၤဘၣ်နီၤ ပအိၣ်ဘၣ်ဖဲန့ၣ်တခီနၣ်ရံၣ်ဘျဲၣ်ဘျဲၣ်ဖိလီၤ ဒီးအဝဲသ့ၣ်န့ၣ် ပျဲလဲၤဝဲဒၣ်ပသိလ့ၣ်ဒီးပသိလ့ၣ်န့ၣ် ပဟဲက့ၤလီၤနီၤ ပဟဲက့ၤအနၢ်ဝဲန့ၣ်လီၤဘၣ်နီၤ အနၢ်ဝဲန့ၣ် ပျၢ်စခါတၢ်ကဲထီၣ်ဘၣ်နီၤ တၢ်ခးလီၤတၢ်ဖးဒိၣ်ဒီး သဝီဖိဘၣ်ဒိသံဖဲန့ၣ် တဂၤခံဂၤဘၣ်နီၤ အပူၤကွံာ်မုၢ်ငါနံၤဘၣ်နီၤ အဃိသတးန့ၣ် ယအဲၣ်ဒိးတဲတၢ်မနုၤလဲၣ်န့ၣ် တဘျီဘျီန့ၣ် ပလဲၤဘၣ်လၢတၢ်ကတ့ၢ်ကဆူၣ်လၢတၢ်လီၤပျံၤလီၤဖုးအဆၢကတီၢ်န့ၣ် ကအိၣ်ဝဲသ့ၣ်သ့ၣ်လီၤဘၣ်နီၤ ဘၣ်ဆၣ်သနာ်က့ ပကဘၣ်သ့ၣ်ညါလၢ ကစၢ်ယွၤလၢပဘါအီၤတဂၤ ကစၢ်ယွၤလၢပနာ်အီၤတဂၤ ကစၢ်ယွၤလၢပလဲၤတၢ်ဒီးအီၤတဂၤ အဝဲကလဲၤဒီးပှၤလီၤ. အဝဲတသးပ့ၤနီၣ်ပှၤနီတဘျီဘၣ်န့ၣ် မ့ၢ်တၢ်တမံၤလၢပကဘၣ်ပာ်သူၣ်ပာ်သးအီၤန့ၣ်လီၤ. ဒီးသးအိၣ်မၤလိသကိးကဒီးပှၤအဂၤတဂၤအဂ့ၢ်ဘၣ်နီၤ. ပှၤဝဲအံၤတဂၤဒုန့ၣ် ပမ့ၢ်ကွၢ်လၢလံာ်တၢမိၤၡ့အဆၢဒိၣ်ဃုဖဲဖဲအံၤန့ၣ် ပကထံၣ်ဘၣ်အဂ့ၢ်ပာ်ဖျါန့ၢ်ပှၤလၢလၢပှဲၤပှဲၤလီၤဘၣ်နီၤ. မ့ၢ်ဝဲဒၣ်စီၤနိအၤအဂ့ၢ်လီၤ. လံာ်တၢမိၤၡ့အဆၢဒိၣ်ဃုဖဲဖဲအံၤန့ၣ် လံာ်စီဆှံပာ်ဖျါဝဲဒၣ်လၢ ဟီၣ်ခိၣ်ပှဲၤဒီးတၢ်အၢလီၤ. ဖဲန့ၣ်န့ၣ် ကစၢ်ယွၤန့ၣ်စံၣ်ညီၣ် အဲၣ်ဒိးစံၣ်ညီၣ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် လၢအကျါန့ၣ် ကစၢ်ယွၤထံၣ်ဝဲဒၣ် ပှၤလၢအသန့ၤအသးလၢအီၤအိၣ်ဝဲဒၣ်တဂၤလီၤ. ယွၤစံၣ်ညီၣ်ဘၣ်ဆၣ် ယွၤတလဲၤသဒၣ်အဖိလၢအသန့ၤအသးလၢအီၤဘၣ်န့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. လံာ်တၢမိၤၡ့အဆၢဒိၣ်ဃုအဆၢဖိဃိးတဲ မ့မ့ၢ်စီၤနိအၤဘၣ်ဘျုးလၢယွၤအမဲာ်ညါလီၤ. ဒီးယွၤသ့ၣ်နီၣ်ထီၣ်က့ၤစီၤနိအၤ, ဒီးကယဲၢ်တၢ်သး, ဒီးကယဲၢ်ဆၣ်ဖိကီၢ်ဖိလၢအအိၣ်ဒီးအီၤလၢကဘီပူၤလီၤ. ဖဲဖဲအံၤန့ၣ် လံာ်တၢမိၤၡ့အဆၢဒိၣ်ဃိးအဆၢဖိတၢန့ၣ် ယွၤသ့ၣ်နီၣ်ထီၣ်က့ၤစီၤနိအၤနီၤ ယအဲၣ်ဒိးတဲတၢ်မနုၤလဲၣ်န့ၣ် အပူၤကွံာ်တနွံပမၤလိသကိးလံာ်စီဆှံ ဒီးသရၣ်မုၣ်သံကွၢ်ယၤဘၣ်နီၤ, ရိရိဒီး ကစၢ်ယွၤန့ၣ်ဒီး အဝဲသးပ့ၤနီၣ်တၢ်သ့ဧါဒီး ဖဲန့ၣ်တဘျီယတဲသ့န့ၣ် ယဖျ့ၣ်လီၤညီညီကဒၣ်ဖိလီၤ. တဲဝဲဒၣ်ကစၢ်ယွၤသးပ့ၤနီၣ်တၢ်သ့ဒီး ယတဲသရၣ်မုၣ် ဒီးပမၤကမၣ်တၢ်အါကံမး, ပမၤကမၣ်ကစၢ်ယွၤအါကံ, ပမၤတၢ်အၢတၢ်သီအါကံ, ဘၣ်ဆၣ်ကစၢ်ယွၤမး တသ့ၣ်နီၣ်ထီၣ်ဝဲတၢ်တရၢအံၤဘၣ်, ကစၢ်ယွၤပျၢ်ပှၤထီဘိလီၤ, ကစၢ်ယွၤပျၢ်ကွံာ်ခဲလၢာ်လီၤ, တသ့ၣ်နီၣ်ထီၣ်က့ၤဝဲဒၣ် ပမၤကမၣ်တၢ်ရၢနီတမံၤဘၣ်နီၤ. အဃိသတးန့ၣ် ကစၢ်ယွၤန့ၣ်သးပ့ၤနီၣ်ကွံာ်ဝဲဒၣ် တၢ်အၢတၢ်သီ တၢ်လၢတဘၣ်အသးလၢပမၤသ့ၣ်တဖၣ်န့ၣ် အဝဲသးပ့ၤနီၣ်ကွံာ်ဝဲခဲလၢာ်လီၤ. အဝဲတသ့ၣ်နီၣ်ထီၣ်က့ၤဝဲတၢ်တရၢအံၤဘၣ်ဘၣ်နီၤ, ယတဲဒ်န့ၣ် ဒီးသရၣ်မုၣ်န့ၣ်တဲဝဲဒၣ်မ့ၢ် ကစၢ်ယွၤန့ၣ်ဒီး အဝဲသးပ့ၤနီၣ်တၢ်သ့ဒီး ဘၣ်မနုၤအဝဲသးပ့ၤနီၣ်ကွံာ်ဝဲဒၣ် ပတၢ်အၢတၢ်သီတၢ်လၢပမၤတ့ၢ်ခဲလၢာ်ဘၣ်နီၤ. ဘၣ်မနုၤဃိသတးတဲဒ်န့ၣ်လဲၣ်န့ၣ် တဘျီန့ၣ်ဒီး သးလဲၤဘါတၢ်လၢ သ့ၣ်ခိၣ်တဂၤဟံၣ်ဒီး တဲဝဲဒၣ်သရၣ်မုၣ်ဧၢဒီး ကစၢ်ယွၤန့ၣ်မ့ၢ်ဒီး သးပ့ၤနီၣ်တၢ်သ့အါကံ အဃိသတးဘါထုကဖၣ်န့ၣ် သးအါအါလၢ ကစၢ်ယွၤကသ့ၣ်နီၣ်ထီၣ်က့ၤသးဖိခွါဒီး သးဖိခွါန့ၣ်ခဲအံၤ40ဘျဲၣ်လံ အမါတအိၣ်ဒံးဘၣ်ဒီး အဂုာ်ဃံမ့ၢ်လဲၤအိၣ်လၢဖဲလဲၣ် ကစၢ်ယွၤသးပ့ၤနီၣ်အတဲတဘၣ်ဧိၤဒီး ဘါထုကဖၣ်လၢကစၢ်ယွၤကသ့ၣ်နီၣ်ထီၣ်က့ၤသးဖိခွါလၢကဃုန့ၢ်အဂုာ်ဃံဒီး ဖဲန့ၣ်တဘျီသးဝဲသ့ၣ်လဲၣ်ဘၣ်နီၤ တၢ်ထုကဖၣ်တခါ တမျိုးတပါဖိ ဘၣ်ဆၣ်သနာ်က့န့ၣ် ဒ်ပလဲၤဘါယွၤစိၤဒီး ဟံၣ်ကစၢ်မၢပဘါစိၤပဘၣ်ဘါန့ၣ်နီၤ ဒီးသးဝဲသ့ၣ်သးဃ့ဘါထုကဖၣ်လီၤ. ဒ်သးဝဲသ့ၣ်သးဃ့ဘါထုကဖၣ်အသိးလီၤဘၣ်နီၤ နံၣ်အဝဲန့ၣ်အပုၢ်လီၤဘၣ်နီၤ သ့ၣ်ခိၣ်ဝဲန့ၣ်အဖိခွါန့ၣ် ဒိးတ့ဒိးဖျီဘၣ်သးဘၣ်နီၤ အဃိသတးန့ၣ် အတံၤဝဲန့ၣ်န့ၣ် အဝဲသ့ၣ်ညါဝဲဒၣ်လၢကစၢ်ယွၤန့ၣ်ဒီး တဘျီတခီၣ်န့ၣ် အဝဲသးပ့ၤနီၣ်ကွံာ်တၢ် သးပ့ၤနီၣ်တၢ်သ့ဒီး အဃိသတးန့ၣ် တဘျီတခီၣ်န့ၣ် ပကဘၣ်မၤသ့ၣ်နီၣ်ကစၢ်ယွၤဒီး လၢအကျိာ်အကျဲဒၣ်ဝဲတဲဝဲဒ်သိးန့ၣ်ဘၣ်နီၤ. ဘၣ်ဆၣ်သနာ်က့ ပမ့ၢ်ကွၢ်က့ၤလၢလံာ်စီဆှံပူၤနာ်က့အိၣ်ဘၣ်နီၤ. ပမ့ၢ်ကွၢ်လံာ်တၢမိၤၡ့ဝဲန့ၣ် ဖဲလၢဟီၣ်ခိၣ်ဖိသ့ၣ်တဖၣ်အၢသီဒိၣ်ဒိၣ်ကလဲာ်အဆၢကတီၢ်န့ၣ်နီၤ ကစၢ်ယွၤန့ၣ်စံၣ်ညီၣ်ဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်လၢထံလီၤ. ဖဲန့ၣ်အဆၢကတီၢ်န့ၣ် စီၤနိအၤဒီး အဖိမုၣ်ဖိခွါသ့ၣ် အဖိခွါသ့ၣ်တဖၣ် အဒဲးသ့ၣ်တဖၣ် ဒီးဆၣ်ဖိကီၢ်ဖိသ့ၣ်တဖၣ်န့ၣ် အိၣ်လၢကဘီပူၤလီၤဒီး လံာ်စီဆှံပာ်ဖျါဝဲဒၣ်လၢ ကစၢ်ယွၤန့ၣ်ဒီး တသးပ့ၤနီၣ်ဝဲဒၣ်စီၤနိအၤဘၣ်ဒီးနီၤ. လံာ်စီဆှံတဲဝဲဒၣ်ဖဲတၢမိၤၡ့ဃိးတၢန့ၣ် ဒီးယွၤသ့ၣ်နီၣ်ထီၣ်က့ၤစီၤနိအၤနီၤ. ကစၢ်ယွၤသ့ၣ်နီၣ်ထီၣ်က့ၤ ယဖိခွါစီၤနိအၤတဂၤ ထံဖိဟဲလီၤသံထီၣ်လံ မ့ၢ်အိၣ်လၢကဘီပူၤမ့ၢ်မၤဒ်လဲၣ်န့ၣ် ကစၢ်ယွၤသ့ၣ်နီၣ်ထီၣ်က့ၤအီၤ. ကစၢ်ယွၤတပာ်ပသ့အီၤလၢကဘီပူၤတုၤလၢကဘီဝဲန့ၣ် လီၤပှီၢ်လီၤဃးတဘျီဃီလၢစီၤနိအၤကဘၣ်အိၣ်လီၤထူလီၤယိာ်လၢကဘီပူၤဘၣ်. ကစၢ်ယွၤသ့ၣ်နီၣ်ထီၣ်က့ၤအီၤ, ကစၢ်ယွၤထုးထီၣ်ကွံာ်အီၤလၢကဘီပူၤန့ၣ် ပထံၣ်ဘၣ်ပဝဲဒၣ်န့ၣ် လံာ်စီဆှံတၢ်မ့ၢ်တၢ်တီပာ်ဖျါန့ၢ်ပှၤလီၤ. အဃိဒီးကစၢ်ယွၤလၢပဘါအီၤတဂၤအံၤန့ၣ် ပမ့ၢ်သန့ၤသးလၢအီၤ, ပမ့ၢ်လဲၤတၢ်ဒီးအီၤန့ၣ် အဝဲတသးပ့ၤနီၣ်ပှၤနီတဘျီဘၣ်န့ၣ် မ့ၢ်ဝဲဒၣ် လံာ်စီဆှံဖိဝဲအံၤပာ်ဖျါန့ၢ်ပှၤလီၤဘၣ်နီၤ. ဒီးပှၤအကတၢၢ်တဂၤလၢပကမၤလိသကိးအဂ့ၢ်ဒ်န့ၣ် ဖျါဖဲလံာ် 1 ၡမူၤအ့လး အဆၢဒိၣ် 1 အဆၢဖိ 19 ဘၣ်နီၤ. ဖဲအံၤန့ၣ် ပကသ့ၣ်ညါဘၣ် 1 ၡမူၤအ့လး 1 အဝဲန့ၣ်န့ၣ် ပကထံၣ်ဘၣ်မ့ၢ်ဝဲဒၣ်မိၢ်နီၢ်ဃၤနၤအဂ့ၢ်လီၤဘၣ်နီၤ. မိၢ်တဂၤအံၤန့ၣ် ဘၣ်တူၢ်တၢ်မဲာ်ဆှး, ဘၣ်တူၢ်ဝဲဒၣ် အဒီအတံၤဖိသကိးဖိသ့ၣ်တဖၣ် ပှၤအဂၤအတၢ်ကွၢ်တလီၤအီၤ ဒ်အမ့ၢ်ပှၤတူၢ်ဖိတဂၤအသိးန့ၣ်နီၤ, အဝဲအဖိတအိၣ်ဘၣ်. အဃိသတးဒီး အဝဲဘၣ်တူၢ်ဝဲဒၣ်တၢ်မဲာ်ဆှး, ဘၣ်အိၣ်ဒီးတၢ်မဲာ်ထံမဲာ်နိ, အဝဲသးလီဝဲဒၣ်ဒၢလီၤအတၢ်သးန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲတဒိးန့ၢ်ဘၣ်ဝဲဘၣ်နီၤ. ဘၣ်ဆၣ် ခီဖျိလၢအဝဲမ့ၢ်ပှၤတဂၤလၢအသန့ၤအသးဒီးကစၢ်ယွၤ, ခီဖျိမ့ၢ်ပှၤတဂၤလၢအလဲၤတၢ်ဒီးကစၢ်ယွၤဒီး ဃ့ကညးကစၢ်ယွၤသပှၢ်ပှၢ်လၢတၢ်နာ်နီၢ်နီၢ်အဃိသတးဒီးန့ၣ်နီၤ, လံာ် 1 ၡမူၤအ့လး အဆၢဒိၣ် 1 အဆၢဖိ 19 န့ၣ်တဲဝဲဒၣ်, ဒီးစီၤအ့လကါနၤသ့ၣ်ညါအမါ, ဒီးအမါနီၢ်ဃၤနၤ, ဒီးယွၤသ့ၣ်နီၣ်ထီၣ်က့ၤအီၤလီၤ. ကစၢ်ယွၤသ့ၣ်နီၣ်ထီၣ်က့ၤနီၢ်ဃၤနၤ, ခီဖျိလၢအဝဲအိၣ်ဒီးတၢ်ဂၢ်လီၤအသးလၢတၢ်ထုကဖၣ်သပှၢ်ပှၢ်အဃိသတးဒီးန့ၣ်နီၤ, ကစၢ်ယွၤဟ့ၣ်န့ၢ်သါအီၤအဖိလၢအဝဲအဲၣ်ဒိးဝဲန့ၣ်လီၤ. အဝဲမ့ၢ်ဃ့ဝဲဒၣ်ဖိဖိထဲတဂၤဧိၤလၢကစၢ်ယွၤကဟ့ၣ်အီၤလၢ ကလုၢ်ထီၣ်က့ၤဝဲဆူကစၢ်ယွၤအအိၣ်ဘၣ်ဆၣ်သနာ်က့န့ၣ်နီၤ, ကစၢ်ယွၤလၢအဟ့ၣ်ပှၤတၢ်လၢတၢ်ပှဲၤတဂၤအံၤန့ၣ်နီၤ, အဝဲဟ့ၣ်အါထီၣ်ဝဲဒၣ်အဖိနီၤ. ပမ့ၢ်ကွၢ်ဖဲ 1 ၡမူၤအ့လး 2 အဆၢဖိ 21 န့ၣ် တဲဝဲဒၣ်အန့ၣ်ဒီး, ယွၤအိၣ်သကိးနီၢ်ဃၤနၤ, ဒီးအဝဲဒၣ်ဒၢထီၣ်, ဒီးဆံးစၢ်န့ၢ်အဖိခွါသၢဂၤ, ဒီးအဖိမုၣ်ခံဂၤလီၤ. အဃိဒီးဒီပုၢ်ဝဲၢ်လၢတၢ်အဲၣ်အီၤကိးဒံနီၢ်ဂၤဒဲးသ့ၣ်ဧၢနီၤ, ပမ့ၢ်ကွၢ်က့ၤ လံာ်စီဆှံတၢ်မ့ၢ်တၢ်တီလၢအပာ်ဖျါထီၣ်န့ၢ်ပှၤလၢဟးဒီးကတီၢ်နၣ်ရံၣ်ခဲအံၤန့ၣ်နီၤ, ပသ့ၣ်ညါဘၣ်လၢ ပမ့မ့ၢ်ပှၤလၢအလဲၤတၢ်ဒီးကစၢ်ယွၤ, ပမ့မ့ၢ်ပှၤလၢအသန့ၤအသးဒီးကစၢ်ယွၤန့ၣ်နီၤ, ကစၢ်ယွၤလၢအတီဒီးအကလုၢ်တဂၤအံၤန့ၣ်နီၤ, အဝဲတလဲၤသဒၣ်ပှၤနီတဘျီဘၣ်. အဝဲကသ့ၣ်နီၣ်ထီၣ်က့ၤပှၤထီဘိလီၤ. အဝဲတသးပ့ၤနီၣ်ပှၤဘၣ်. လၢကျိသၣ်မီၤသၣ်အကျါ, လၢဘီဧိၤနးဧိၤအပူၤအကျါဒၣ်လဲာ်န့ၣ်နီၤ, အဝဲကဒီသဒၢပှၤ, အဝဲကမၤပူၤမၤဖျဲးပှၤ လၢတၢ်ခိၣ်ဆူကနၣ်အံၤအကျါန့ၣ်နီၤ, မ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါလၢဟးဒီးကတီၢ်နၣ်ရံၣ်ခဲအံၤန့ၣ်လီၤ. အဃိဒီးပဝဲကိးဒံနီၢ်ဂၤဒဲး, ပမ့မ့ၢ်ပှၤလၢအသန့ၤအသးဒီးကစၢ်ယွၤန့ၣ်နီၤ, ပကသ့ၣ်ညါလၢကစၢ်ယွၤန့ၣ် တသးပ့ၤနီၣ်ပှၤနီတဘျီဘၣ်. ထဲတမံၤ ပကမ့ၢ်ပှၤလၢအသန့ၤအသးဒီးကစၢ်ယွၤ, ဒီးလဲၤတၢ်ဒီးကစၢ်ယွၤလၢပတၢ်အိၣ်မူပူၤန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ, ဒီးဆိၣ်ပှဲၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. စံးဘျုးဘၣ်သရၣ်မုၣ်လၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါန့ၣ်လီၤ. အခဲအံၤ ပကလဲၤဆူတၢ်ထၢဖှိၣ်န့ၣ်လီၤ. ဒီးတၢ်ထၢဖှိၣ်အခါန့ၣ် ပကနၢ်ဟူဘၣ် သရၣ်မုၣ်စ့ကပီၤလၢ ကမၤလၤမၤကပီၤကစၢ်လၢတၢ်သူၣ်ဝံၣ်သးဆၢန့ၣ်လီၤ. အခဲအံၤ ပကလုၢ်ထီၣ်ဆူတၢ်မၤဘူၣ်န့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မးလီၤ. နအဲၣ်ဘၣ်ပှၤ နဆိၣ်ဂ့ၤဘၣ်ပှၤ ဒီးနဟ့ၣ်ပှၤတၢ်လၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ဒီး ပဟ့ၣ်ဆၢက့ၤနၤဒုးတလၢတပှဲၤဘၣ်. ဝံသးစူၤတူၢ်လိာ်ဘၣ်ပတၢ်ဟ့ၣ်န့ၣ်တက့ၢ်. ဒ်န့ၣ်အသိး ပှၤလၢဟ့ၣ်မၤဘူၣ်မၤတီၢ်တၢ် လၢတၢ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤ, ဒီးပှၤဟ့ၣ်မၤဘူၣ်မၤတီၢ်တၢ်လၢသံၣ်ဧိၤဖီဧိၤ, ဒီးဟုသးတစှီၤတၢ်သးဆိတၢ်ဆံဆဲၣ်ပူတပူသ့ၣ်တဖၣ်, ကိးဒံကိးနီၢ်ဂၤဒဲးသ့ၣ်တဖၣ်နာ်က့ ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ဒီးပဒီပုၢ်ဝဲၢ်တနီၤသ့ၣ်တဖၣ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ်, ဒီးဟ့ၣ်မၤဘူၣ်မၤတီၢ်တၢ်သ့ၣ်တဖၣ် မ့ၢ်ထံလီၢ်ကီၢ်ပူၤ မ့ၢ်ထံဆၢကီၢ်ဆၢ, ကိးဒံကိးနီၢ်ဂၤဒဲးသ့ၣ်တဖၣ်နာ်က့ ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပဒီပုၢ်ဝဲၢ်လၢအိၣ်လၢသရိာ်စိမိၣ်ပူၤသ့ၣ်တဖၣ်နာ်က့ ဟ့ၣ်မၤဘူၣ်ကစၢ်လီၤ. ဝံသးစူၤတူၢ်လိာ်ဘၣ်န့ၣ်တက့ၢ်. ပတၢ်မၤဘူၣ်အံၤ ပအးလီၤသးလၢကစၢ်စုပူၤလီၤ. ဝံသးစူၤသူၣ်လၢ်ဘၣ်အီၤလၢ ခရံာ်ဘီမုၢ်တၢ်ဒိၣ်တၢ်ထီထီၣ်အဂီၢ်န့ၣ်တက့ၢ်. လၢနဖိယ့ၣ်ၡူးခရံာ်မံၤပဃ့နၤလီၤပၢ်ယွၤဧၢ, အၤမ့ၣ်. တၢ်အိၣ်မူကိးနံၤ, ပဘၣ်ကိၢ်ဘၣ်ဂီၤထီဘိ, ပကအီၣ်ဘၣ်အီဘၣ်လၢနီၢ်ခိအဂီၢ်, တၢ်လၢပဃုန့ၢ်ခဲလၢာ်, တၢ်လၢပထံၣ်န့ၢ်ခဲလၢာ်, ဟ့ၣ်ပှၤထဲတၢ်ကိၢ်တၢ်ဂီၤ တၢ်သးလီၤမွၤ ပမ့ၢ်ထံၣ်လီၤက့ၤပသး, ဒီးကွၢ်ထံနီၣ်ဂိၢ်မံဂီၤ, ဖီဒံးညါဒီးထိၣ်တဖၣ် ကသိၣ်လိပှၤ တၢ်လၢပလိၣ်ဘၣ်ခဲလၢာ်, ဘၣ်အိၣ်လၢမူခိၣ်သ့ၣ်ညါ, ပတဃ့ဒၣ်လဲာ်, အဝဲဒၣ်ဟ့ၣ်တ့ၢ်ပှၤ. ကစၢ်ခရံာ်စံးဝဲဃုဆိယွၤ မ်မုၢ် အတၢ်တီတၢ်လိၤ, မူခိၣ်တၢ်န့ၢ်သါကမ့ၢ်ပဂီၢ် ကပီၤထီၣ်နဲၣ်ထီဘိ, တုၤလၢဟီၣ်ခိၣ်အကတၢၢ်, အိၣ်မ်ပမူဒီးမၤလၤကပီၤယွၤ. တမ့ၢ်အဆိၣ်ဂ့ၤ, ခီဖျိမိၢ်ပၢ်တၢ်န့ၢ်သါ, ကန့ၢ်ဘၣ်တၢ်မူအထူအယိာ်လၢယွၤအအိၣ်, မၤလီၤတံၢ်က့ၤနတၢ်နာ်, တၢ်ဘၣ်ယိၣ်အလိၤတအိၣ်, မုၢ်နံၤဂ့ၤခဲလၢာ်, ကမ့ၢ်ပတၢ်န့ၢ်သါ. ကစၢ်ခရံာ်စံးဝဲဃုဆိယွၤ ဘီမုၢ် အတၢ်တီတၢ်လိၤ, မူခိၣ်တၢ်န့ၢ်သါကမ့ၢ်ပဂီၢ် ကပီၤထီၣ်နဲၣ်ထီဘိ, တုၤလၢဟီၣ်ခိၣ်အကတၢၢ်, အိၣ်မ်ပမူဒီးမၤလၤကပီၤယွၤ. ကစၢ်ခရံာ်စံးဝဲဃုဆိယွၤ ဘီမုၢ် အတၢ်တီတၢ်လိၤ, မူခိၣ်တၢ်န့ၢ်သါကမ့ၢ်ပဂီၢ် ကပီၤထီၣ်နဲၣ်ထီဘိ, တုၤလၢဟီၣ်ခိၣ်အကတၢၢ်, အိၣ်မ်ပမူဒီးမၤလၤကပီၤယွၤ, အိၣ်မ်ပမူဒီးမၤလၤကပီၤယွၤ. ပစံးဘျုးဘၣ်ပသရၣ်မုၣ် ဒီးပပုၢ်ဒ့ခွါကိးဒံကိးနီၢ်ဂၤဒဲးန့ၣ်လီၤ. ခဲအံၤပကလဲၤဆူတၢ်ထုကဖၣ်အလၢပှဲၤန့ၣ်လီၤ. အဆိဒီးပကနၢ်ဟူဘၣ်တၢ်ထုကဖၣ်အဂ့ၢ်ဒီးတၢ်ဘိးဘၣ်သ့ၣ်ညါန့ၣ်လီၤ. စံးဘျုးကစၢ်ယွၤလၢတၢ်ခဲလၢာ် လၢပအိၣ်ဘၣ်လၢကစၢ်မဲာ်ညါလီၤဆီဒၣ်တၢ်လၢနွံဖးဖီတၢ်ဘူၣ်တၢ်ဘါဒံးအဃိန့ၣ်လီၤ. ဒီးစံးဘျုးက့ၤတၢ်ညါပသရၣ်မုၣ် ဃုာ်ဒီးပှၤမၤသကိးတၢ်ကိးဂၤဒဲး ဒီးဖိသ့ၣ်တဖၣ်လၢဒိးန့ၢ်ဘၣ် camera ဒီးပုၢ်ဒ့မုၣ် thank you လၢဖီၣ်န့ၢ်ဘၣ်စဲးဖီကဟၣ် ဃုာ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲးန့ၣ်လီၤ. တနံၤညါအံၤန့ၣ် ပှၤလၢချံးန့ၣ်ဖျၢၣ်ဆၢက့ၤန့ၣ် ဖံဖံထူဂ့ၤ အဝဲဒၣ်ဒ်ဘါသကိးတၢ်ဒီးပှၤလီၤ. ပှၤဒီး 88 နံၣ်တီတီတနံၤညါအံၤ ပကသ့ၣ်နီၣ်ဘါထုကဖၣ်လၢအဂီၢ် ဃုာ်ဒီး ဖီမုၢ်ဘျုးစ့ တံၤသၣ်ဒံးအဖိမုၣ်ဖိ အဝဲဒၣ်ပှဲၤဒီး 16 နံၣ်တနံၤညါအံၤတီတီ ဒီးအိၣ်စ့ၢ်ကီးဒီး ပှ့ၤန့ၢ်စ့ ပှ့ၤန့ၢ်ထူ ပှ့ၤန့ၢ်ထူ ခီပညီန့ၣ် အဝဲပှဲၤဒီး 6 နံၣ် လၢပှဲၤဒီး 9 နံၣ် လၢတနံၤညါအံၤ ချံးန့ၣ်နံၣ်ဖျၢၣ်ဆၢက့ၤစ့ၢ်ကီးလီၤ. ဒီးပအိၣ်စ့ၢ်ကီးဒီး ဖိခွါထီထီဝါ အဖိမုၣ်ဖိလၢအမ့ၢ်ဒၣ် Alpha ကိးဒၣ်လၢ lavender ဝါန့ၣ် အိၣ်ဝဲဒၣ်စ့ၢ်ကီး တနံၤအံၤပှဲၤဒီးတနံၤ လၢပှၤလၢအချုးန့ၢ်အဖျၢၣ်ဆၢက့ၤသ့ၣ်တဖၣ်အံၤ ပကသ့ၣ်နီၣ်ဆၢဂ့ၤဆၢဝါအီၤ, ဒီးပကသ့ၣ်နီၣ်ဘါထုကဖၣ်န့ၣ် ပဒ့မ့ၢ်အ့စၣ် ကဟဲထံၣ်ဘါသကိးတၢ်ဒီးပှၤလၢ live ဖီခိၣ်ကစီဒီ အဝဲဒၣ်က့ၤဟးလၢဒူသဝီ ဒီးအပၢ်အဃိန့ၣ် ပဘါထုကဖၣ်ဆၢဂ့ၤဆၢဝါလၢတၢ်လဲၤတၢ်က့ၤ တကးဒံးဘၣ် ပသ့ၣ်နီၣ်ဘါထုကဖၣ်မနၤကပှၤ သရၣ်စၣ်စံအပၢ်န့ၣ် ဘၣ်သးဝဲဒၣ် oxygen သးဝဲဒၣ်ဖျါလၢသးဝဲဒၣ်အဆံးတသ့ပံၤအဃိ မနၤကဘၣ်ဟံးဝဲဒၣ် oxygen အဃိ ပသ့ၣ်နီၣ်ပသံသရၣ်လိလံၤ အဝဲဒၣ်ယဆိကမိၣ်လၢ 75 လံဘၣ်မနုၤ မုၢ်ဂၤန့ၣ် 74 ဒီး တနံၤ 75 သ့ၣ်နီၣ်ဘါထုကဖၣ်လၢပသံသရၣ်လိလံၤအဂီၢ်, ဒီးညါကနဲထူမိၢ် လၢဘၣ်ထီၣ်တၢ်ဆါဟံၣ် သ့ၣ်နီၣ်ဘါထုကဖၣ်လၢအဂီၢ်စ့ၢ်ကီး, ဒီးပဘၣ်ဆူးဘၣ်ဆါ ဒ်ပသ့ၣ်နီၣ်ဘါထုကဖၣ်လီၤလီၤဆီဆီဒ် မ့ၢ်ဒၣ်တနွံညါအံၤ ပအိၣ်ဒီးဖိဆံးသ့ၣ်တဖၣ် တၢ်ပျၢ်ကၠိ ဒီးမ့ၢ်စ့ၢ်ကီးတၢ်တခါလၢပသ့ၣ်နီၣ်ဘါထုကဖၣ် ဃုာ်ဒီးပဖိ သရၣ်ဖဲအခုၣ်ဖီ သရၣ်လါဒထူ သရၣ်မလ့လ့ဝါ သရၣ်မုၣ်လၢအဖျိထီၣ်လၢ ပကီၢ်ကၠိသ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီး ပကသ့ၣ်နီၣ်ဘါထုကဖၣ် လၢအဝဲသ့ၣ်တဖၣ်အဂီၢ် ဒ်န့ၣ်အသိး သ့ၣ်နီၣ်ဘါထုကဖၣ်လၢ ခ့ပအိၣ်ဒီးတၢ်သူၣ်ထီၣ်ဘှီထီၣ်သ့ၣ်တဖၣ် မ့ၢ်လဲၤကွၢ်လၢ ပမ့ၢ်ကွၢ်တၢ်ဘါကၠိလီၤ ခ့ပအိၣ်ဒီးတၢ်ဘှီထီၣ်ကဲဒၣ် တၢ်လုၢ်ထံလီၢ်ဒီး မုၢ်စ့ၢ်ကီးဒီး တၢ်ဟးလီၤ ဃုာ်ဒီးဘှီထီၣ်စ့ၢ်ကီး တၢ်မၤဂ့ၤထီၣ်က့ၤ တၢ်ဖီတ့ၢ်အီၤအလီၢ်မ့ၢ်ဂ့ၤ, ဃုာ်ဒီးပမ့ၢ်လဲၤကွၢ်လၢတၢ်သွၣ်ခိၣ်က့ၤ တၢ်မၤဂ့ၤမၠီသ့ၣ်တဖၣ်မ့ၢ်ဂ့ၤန့ၣ် သ့ၣ်နုာ်လိာ်စ့ၢ်ကီးတၢ်ထုကဖၣ်, ဒီးပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢသူၣ်အိၣ်သးအိၣ်ဒီးဆီၣ်ထွဲမၤစၢၤ, ပမ့ၢ်ကွၢ်ဒၣ်လၢပသိလ့ၣ်တခိၣ်န့ၣ် ပပှ့ၤဒ်ပယီၤတစဲးဒံးဘၣ်. နာ်က့ ပကစူးကါဒ်မ့ၢ်ဒၣ် ambulance အဂီၢ်အဃိန့ၣ် ခဲဒံးဟဲတုၤလံ ဘၣ်ဆၣ်ပဘၣ်ဆီတလဲက့ၤအီၤလၢမ့ၢ်ဒၣ် ပကအိၣ်လၢတၢ်ကရၢကရိတခါခါအဖျၢၣ်အဃိလိၣ်ဒံး, အဃိပသ့ၣ်နီၣ်ဘါထုကဖၣ်စ့ၢ်ကီး, ဒီးခဲမုၢ်ဆ့ၣ်အခီ 4 နၣ်ရံၣ်န့ၣ် ပအိၣ်စ့ၢ်ကီးဒီးတၢ်မၤလိကစၢ်အကလုၢ်ကထါ လၢပကပာ်သူၣ်ပာ်သး ဒီးဟဲသကိး အဂ့ၢ်ဒ်လဲၣ်, တနံၤညါအံၤ ပဝဲသ့ၣ်တဖၣ် ပအိၣ်ဒီးတၢ်ခွဲးယာ်လၢလၢပှဲၤပှဲၤ လၢပဝဲသ့ၣ်တဖၣ် ပဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤအဆၢကတီၢ်အံၤန့ၣ် ပကမ့ၢ်ပှၤသ့ၣ်တဖၣ်လၢမၤလိကစၢ်ကလုၢ်ကထါအါအါ ဒီးမၤလိကစၢ်ကလုၢ်ကထါဆူၣ်ဆူၣ်, ဒီးမ့ၢ်အဲၣ်ဒိးသ့ၣ်ညါတၢ်မ့ၢ်တၢ် တၢ်ကမၤအသး ဟဲမၤလိကစၢ်ကလုၢ်ကထါ, ဂ့ၢ်ဒ်လဲၣ် တနံၤအံၤကစၢ်ကလုၢ်ကထါ မ့ၢ်တၢ်တခါလၢ update ဒၣ်ပဝဲသ့ၣ်တဖၣ်ပတၢ်အိၣ်မူထီဘိလီၤ. အဃိပကွဲမုာ်ပှၤကိးဂၤဒဲး, ဒီးသ့ၣ်နီၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ်ထံကီၢ်တဘ့ၣ်ဘၣ်ကွၢ်ဆၢၣ်ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ် သ့ၣ်နီၣ်ဘါထုကဖၣ်စ့ၢ်ကီး, မ့ၢ်တၢ်လၢပအဲၣ်ဒိးပာ်ဖျါထီၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ပသရၣ်ဒိၣ်လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ် မ့ၢ်တၢ်ဘိးဘၣ်သ့ၣ်ညါန့ၣ်လီၤ. တၢ်ထုကဖၣ်အလၢပှဲၤဒုး ပှၤလၢကဆှၢပှၤတၢ်ထုကဖၣ်န့ၣ်မ့ၢ်ဘၣ်ပဖံ Andrew မိၢ်န့ၣ်လီၤ. အဆိန့ၣ် ပစံးဘျုးဘၣ်ကစၢ်ယွၤဒိၣ်မးလီၤ. ဒ်သိးပဃ့တ့ၢ်အီၤအသိးဒီး တၢ်ဘူၣ်တၢ်ဘါအံၤ ဒီးလဲၤသးဂ့ၤဘၣ် ပစံးဘျုးဘၣ်ကစၢ်ယွၤ ဒ်သိးပစံးဘျုးဘၣ်စ့ၢ်ကီး ပူၤဒ့မုၣ်သ့ၣ်တဖၣ်လၢ ဖီၣ်န့ၢ်ပှၤစဲးဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒီးပဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ, ဒီးကဖံဖံလၢကဆှၢပှၤ တၢ်ထုကဖၣ်လၢပှဲၤဒီးပူၤဒ့မုၣ် ပူၤဒ့ခွါသ့ၣ်တဖၣ်လၢတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ် ပစံးဘျုးဘၣ်ကိးဒံကိးနီၢ်ဂၤဒဲးန့ၣ်လီၤ. ဒီးအဒိၣ်အါဒုး ပစံးဘျုးဘၣ်ယွၤအပှၤဂီၢ်မုၢ် ကိးဒံကိးနီၢ်ဂၤဒဲး, သုဟဲသုးဘူးသးလၢသရိာ်စိမိၢ်ပူၤဒီး သုဟဲဘူၣ်သကိးဘါသကိးတၢ်ကိးဒံကိးနီၢ်ဂၤဒဲးအဃိသတးဒီး ပစံးဘျုးဘၣ်သု ဒီးပဒီပုၢ်ဝဲၢ်တနီၤနီၤစ့ၢ်ကီး ကဘူၣ်သကိးဘါသကိးတၢ်ဒီးပှၤတၢ်လီၢ်ကိးတီၤဒဲးနာ်က့ ပစံးဘျုးဘၣ်အီၤစ့ၢ်ကီးန့ၣ်လီၤ. ဒီးတနံၤအံၤစ့ၢ်ကီး ပှၤလၢဝၤနုာ်တဲာ်နံၤတၢ်ထုကဖၣ်ကိးဒံကိးနီၢ်ဂၤဒဲးသ့ၣ်တဖၣ်က့ ပစံးဘျုးဘၣ်အဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤဆူတၢ်ထုကဖၣ်အလၢပှဲၤအစိပကသးဝံၣ် တၢ်ထုကဖၣ်အဆၢကတီၢ်တဆၢ မ့ၢ်ဝံၤဒီး ပစံးဘျုးဆိစ့ၢ်ကီးပသရၣ်ဒိၣ်လၢဟ့ၣ်ပှၤတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ဝံၤအလီၤ ဃ့ယွၤတၢ်ဆိၣ်ဂ့ၤ ပာ်ဖှိၣ်ထီၣ်သုသးတက့ၢ်. မ်သုစုအသုတလီၤဘှါတဂ့ၤ. အဂ့ၢ်ဒ်အံၤ, သုမၤတၢ်န့ၣ် ကအိၣ်ဝဲဒီးအဘူးအလဲလီၤ. ခံကွံာ်နီၣ်တၢ် အဆၢဒိၣ် 10 အဆၢဖိ 7. တၢ်လၢတၢ်ပှဲၤတၢ်စိကမီၤကစၢ်ပၢ်ယွၤလၢမူခိၣ်ဧၢ, ပသးခုဒီးစံးဘျုးနၤဒိၣ်မး နဲၣ်ပှၤလီၤ. နတ့လီၤပှၤဒ်နက့ၢ်နဂီၢ်အသိး, နဟ့ၣ်ပှၤသးတၢ်မူ သးသမူလုၢ်ဒိၣ်ပှ့ၤဒိၣ်လၢ နဟ့ၣ်လီၤပှၤန့ၣ် ပကသ့အိၣ်မူလၢအကြၢးဒီးတၢ်ဘၣ်နသးန့ၣ်တက့ၢ်. ဒိၣ်န့ၢ်အါန့ၢ်လီၤ. နဟ့ၣ်လီၤပှၤလၢနဖိခွါယ့ၣ်ၡူးခရံာ်လၢတၢ်ပျၢ်တၢ်ကမၣ်တၢ်ဒဲးဘး လၢပဂီၢ်လၢညၣ်လီၤကလဲ သွံၣ်ဘၣ်ယွၤလၢလၢထူၣ်စုညါအလိၤ မ့ၢ်ပျၢ်ပတၢ်ကမၣ်အဃိဒီးကစၢ်ဧၢ, မ်ပသုတသးပ့ၤနီၣ်တဂ့ၤ. မ့ၢ်တခီပကသ့မ့ၢ်ပှၤလၢအသ့စံးဘျုးယွၤဒီးအိၣ်မူယွၤတၢ်ဘၣ်အသးန့ၣ်တက့ၢ်. ကတီၢ်ဒီးနၣ်ရံၣ်အံၤ ယနီၢ်ကစၢ်ဒၣ်ယဲ ဒိးန့ၢ်တၢ်ခွဲးဒ်သိးဒီး ယကဘၣ်ဃ့သကွံာ်ကညးထီၣ်တၢ်လၢ ပဒီပုၢ်ဝဲၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤန့ၣ်လီၤ. အဆိပျၢ်ယၤနဖိမုၣ်တၢ်သရိာ်ကမၣ်တၢ်ဒဲးဘးလၢတြီဘၣ်ယွၤတၢ်ဆိၣ်ဂ့ၤကျဲတက့ၢ်. ကစၢ်ကလုၢ်ကထါလၢပစိာ်ထီၣ်အီၤ, ဒီးတၢ်ထုကဖၣ်လၢပနၢ်ဟူအီၤလၢပကဘၣ်စံးကတိၤကတိၤတၢ်ဒီးနၤ ကမ့ၢ်ဒၣ်လၢကစၢ်ဒုးစံးဒုးကတိၤပှၤန့ၣ်တက့ၢ်. စံးဘျုးက့ၤကစၢ်ယွၤဒိၣ်မးလီၤ. ပချုးန့ၢ်ဘၣ်နွံဖးဖီအတၢ်ဘါ, ဒီးလၢလါ February 12 သီတနံၤအံၤတုၤလၢ 2025 ဒီး 12 သီအဃိဒီး ပစံးဘျုးကစၢ်ယွၤဒိၣ်မးလၢပလဲၤခီဖျိဘၣ်အီၤ လၢကစၢ်ယွၤအဂံၢ်ဘါလီၤ. ဖဲပှၤအါဂၤ ဘၣ်ကီဘၣ်ခဲ ဘၣ်လဲၤခီဖျိတၢ်ကီတၢ်ခဲတၢ်ကိၢ်တၢ်ဂီၤ, ဒီးတနီၤန့ၣ် သးသမူသ့ၣ်တဖၣ်လီၤမၢ်ဝဲဒၣ်န့ၣ်လီၤ. ပဝဲဒၣ်ပအိၣ်ဘၣ်ဆိးဘၣ်လၢ ပခူတဖျၢၣ်ဝ့ၢ်တဖျၢၣ်အပူၤ, ဒီးပအိၣ်ဘၣ်စ့ၢ်ကီးလၢခရံာ်တၢ်အိၣ်ဖှိၣ်တဖုလၢအမ့ၢ် ခရံာ်တၢ်အိၣ်ဖှိၣ်လၢအမူဝဲတဖျၢၣ်အပူၤဒီး ပစံးဘျုးက့ၤယွၤဒိၣ်မးန့ၣ်လီၤ. ဒီးဆိၣ်ဂ့ၤက့ၤလီၤဆီဒၣ်တၢ်ဆၢကတီၢ်ခဲလၢာ် ပဒိးအးလီၤစ့ၢ်ကီး ပလဲၤ connection သ့ၣ်တဖၣ် မ့ၣ်အူဖးဆါသ့ၣ်တဖၣ်, ဒီးဖိမုၣ်ဖိခွါ လံၤမုၣ်လံၤခွါလၢအဒိးန့ၢ်ပှၤတၢ်ဂီၤကိးဂၤဒဲး, ဒီးပဒီပုၢ်ဝဲၢ်လၢထံချၢကီၢ်ချၢ ဒီးပကနၢ်ဟူဘၣ်လၢပကစီၣ်, ဒီးကတုၤလီၤဝဲသး, ဒီးပဆၢဂ့ၤဆၢဝါက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲးလၢ တၢ်ဘူၣ်သကိးဘါသကိးတၢ်ဒီးပှၤ ဒီးမၤလိကစၢ်ယွၤအကလုၢ်ကထါသ့ၣ်တဖၣ်, ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး ကအိၣ်ဂံၢ်ဘါအိၣ်ဆူၣ်ချ့လၢနီၢ်ခိနီၢ်သးကသ့အဂီၢ်, သးညီမၤစၢၤဘၣ်န့ၣ်တက့ၢ်. မုၢ်ဟါနၣ်ရံၣ်အံၤ ပနၢ်ဟူဘၣ်ကစၢ်ကလုၢ်ကထါခီဖျိလၢဖိမုၣ်သရၣ်မုၣ်နီၢ်ကစၢ်ဒၣ်ဝဲသိၣ်လိပှၤလီၤ. ဒ်ဝံယံးရမံယၤနီၢ်ကစၢ်ဒၣ်ဝဲမ့ၢ်ပှၤလၢအသန့ၤသးလၢယွၤ အိၣ်မူဒီးလဲၤခီဖျိဒီးကဲထီၣ်ဒိဂ့ၤတဲာ်ဘၣ်အသိး ပဝဲဒၣ်ကစၢ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး, ပကသ့မ့ၢ်ပှၤလၢအထုကဖၣ်သးဒီးဟီၣ်ခိၣ် ဒီးဟဲထီၣ်လၢကစၢ်တၢ်လုၢ်ဟံၣ်ပူၤ, ဒီးကစၢ်ကလုၢ်ကထါလၢဘၣ်တၢ်ဟ့ၣ်ခီဟ့ၣ်နီၤန့ၣ် ပကမ့ၢ်ပှၤလၢအစံးဘျုးယွၤဒီး ပကမ့ၢ်ပှၤလၢအသန့ၤသးလၢယွၤ, ပှၤလၢအသန့ၤသးလၢယွၤန့ၣ်ဘၣ်ဆိၣ်ဂ့ၤလီၤ. အဃိန့ၣ်ဒီး ကစၢ်ယွၤအဲၣ်ဒိးဝဲဒၣ်လၢပဘၣ်မ့ၢ်ပှၤလၢအသန့ၤသးလၢယွၤ လၢတၢ်ထုကဖၣ်လၢတၢ်အဲၣ်ယွၤပျံၤယွၤလၢတၢ်ဖးယွၤကလုၢ်ကထါ, ပကမူအါထီၣ်လၢတၢ်စူၢ်တၢ်နာ်လၢတၢ်ဘၣ်ယွၤအသးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပဆှၢဒီးစ့ၢ်ကီး ကစၢ်ယွၤကတိၤတၢ်ဒီးပှၤလၢစီၤနိအၤ, အဝဲဒၣ်မ့ၢ်ပှၤလၢအဒိကနၣ်ကစၢ်ယွၤဒီးမ့ၢ်စ့ၢ်ကီးပှၤလၢအတီဒီးလဲၤတၢ်ဒီးယွၤအဃိဒီး ကစီၤနိအၤနီၢ်ကစၢ်ဒၣ်ဝဲဘၣ်ဘျုးလၢယွၤ ဒီးလၢဟံၣ်ဖိဃီဖိအဃိဒီးအဝဲဒၣ် ထူၣ်ဖျဲးထီၣ်ဝဲဒၣ် လၢကဘီပူၤန့ၣ် မ့ၢ်ဒၣ်ဝဲလၢတၢ်သန့ၤသးလၢကစၢ်ယွၤအဃိန့ၣ်လီၤ. ဒ်န့ၣ်အသိးလီၤ မိၢ်နီၢ်ဃၣ်နၤလၢပဝဲမိၢ်ပိာ်မုၣ်သ့ၣ်တဖၣ် တၢ်အိၣ်မူတၢ်လဲၤခီဖျိလီၤ ပကသ့မ့ၢ်ပကဲထီၣ် ပှၤလိမိၢ်နီၢ်ဃၣ်နၤဒီးပကအိၣ်မူထွဲခံ ပကအိၣ်ဒီးတၢ်စူၢ်နာ်ကျၢၤ ဒီးပကကဲထီၣ်စ့ၢ်ကီးဒိဂ့ၤတဲာ်ဘၣ်ဒီးတၢ်ဒိသူၣ်ဒိသးဒီးပကဒုးဒိၣ်ထီၣ်ဖိသ့ၣ်တဖၣ်လၢကျဲမုၢ်ကျဲတီဒ် မိၢ်နီၢ်ဃၣ်နၤနီၢ်ကစၢ်ဒၣ်ဝဲအသိး အဃိဒီးကစၢ်သးဘိယွၤဧၢ သိၣ်လိပှၤ ဒုးအိၣ်မူပှၤဒ်တၢ်ဘၣ်ကစၢ်အသးန့ၣ်တက့ၢ်. ဒီးပစံးဘျုးကစၢ်လၢတၢ်ခဲလၢာ်ဖီခိၣ်ကစၢ်မၤဘၣ်ပှၤလၢတၢ်ဂ့ၤလီၤ. ကစၢ်ဟ့ၣ်လီၤပှၤလၢပခရံာ်တၢ်အိၣ်ဖှိၣ်တဖုအံၤ, ဟ့ၣ်လီၤပှၤပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢအမ့ၢ်ပသရၣ်ဒိၣ်သးစၢ်နီၢ်ကစၢ်ဒၣ်ဝဲ, ဟ့ၣ်လီၤသးလၢာ်ဂံၢ်လၢာ်ဘါလၢာ်ဆၢကတီၢ်လီၤ. အနီၢ်ကစၢ်ဒၣ်ဝဲဒ်လၢ လၢနီၢ်ခိစ့ၢ်ကီး ကလီၤဘှံးလီၤတီၤဘၣ်ဆၣ်လၢသူၣ်လၢသးတခီန့ၣ် မ့ၢ်ပှၤလၢအပာ်ဆူၣ်သးဒီးတံၤထီၣ်ထီဘိ, ဒီးအိၣ်ဒီးတၢ်နံၤကမှံထီဘိလီၤဃိဒီး ကစၢ်ဧၢ, ဆိၣ်ဂ့ၤသရၣ်ဒိၣ်ဒီးဟံၣ်ဖိဃီဖိ, ဖိမုၣ်သရၣ်မုၣ် မိၢ်သးစၢ်လၢဆၢထၢၣ်သဃဲၤ ကအိၣ်ဒီးတၢ်ဃူတၢ်ဖိး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, မိၢ်သးစၢ်လီၤ ကဘၣ်ဒုးဒိၣ်ထီၣ်ဖိလၢကျဲမုၢ်ကျဲတီ ကစၢ်ဒုးကူၣ်သ့နၢ်ပၢၢ်အီၤ, ဖိခံဂၤကအိၣ်ဆူၣ်အိၣ်ချ့ပူၤဒုၣ်ပူၤဒါ ကအိၣ်ဒီးနီၢ်ခိနီၢ်သးအဂံၢ်ဘါလၢပှဲၤဒီး တုၤမ့ၢ်ဒိၣ်ထီၣ်ဒီးကကဲထီၣ်တၢ်ဘျုးတၢ်ဆိၣ်ဂ့ၤလၢဟံၣ်ဖိဃီ လၢယွၤအဂီၢ်န့ၣ် ပၢ်ယွၤဧၢ, ပသမၢလီၤတိာ်ဘၣ်ဆူၣ်ဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ပဆိၣ်ဂ့ၤက့ၤမိၢ်ပၢ် သရၣ်ဒိၣ်အမိၢ်ပၢ်ခံခီယၢ်ဘးလီၤ. လၢနံၣ်သးပှၢ်ဆၢကတီၢ် ကအိၣ်ဒီးနီၢ်ခိနီၢ်သး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ကမူဒီးကမၤဘၣ်ဒံးယွၤတၢ်ဖံးတၢ်မၤခါဆူညါကသ့အဂီၢ် ပဆှၢလီၤလၢနခီၣ်ထံးမဲာ်ညါဒီးသူၣ်ဒံးအီၣ်ဒံးတၢ်ဘၣ်ကစၢ်ယွၤအသးန့ၣ်တက့ၢ်. ဒ်န့ၣ်အသိးလီၤ ပခရံာ်တၢ်အိၣ်ဖှိၣ်တဖှိၣ်ညါအံၤပူၤ အိၣ်ဒီး ပခိၣ်ပနၢ် ဒီးကမံးတံာ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ပှၤလၢအစိာ်လီခီသ့ၣ်တဖၣ်ကိးဂၤဒဲး ဒီးပအိၣ်ဒီးတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ ဒီးပှၤပၢၤလီၢ်ဆ့ၣ်နီၤအစၢသ့ၣ်တဖၣ်, ဒီးလၢယွၤတၢ်ဖံးတၢ်မၤအပူၤ အိၣ်ဒီးပိာ်မုၣ်ကရၢ, ပိာ်မုၣ်ဝဲၤကျိၤခိၣ်နၢ်, ကိးဒံနီၢ်ဂၤဒဲးလၢတၢ်ဖံးသကိးမၤသကိး, ဒီးကျဲးစၢးကရၢခိၣ်နၢ်မ့ၢ်ဂ့ၤ, ကျဲးစၢးကရၢဖိမ့ၢ်ဂ့ၤ လၢတၢ်ဖံးသကိးမၤသကိးကိးဒံနီၢ်ဂၤဒဲး, ဃုာ်ဒီးခးတၢ်သရၣ်သရၣ်မုၣ်ကိးဂၤဒဲးလၢတၢ်ဖံးသကိးမၤသကိးလီၤ. ကမၤသကိးလၢ တၢ်ဃူတၢ်ဖိးတၢ်အဲၣ်တၢ်ကွံ, ဒီးကစၢ်ယွၤဘီမုၢ်ကဒိၣ်ထီၣ်လဲၢ်ထီၣ်ခါဆူညါကသ့အဂီၢ် ပၢ်ယွၤဧၢ, ဆိၣ်ဒီးမၤစၢၤက့ၤန့ၣ်တက့ၢ်. ကွၢ်က့ၤဆၢကတီၢ်ခဲခါခဲအံၤတၢ်အိၣ်သးလီၤ. ပှၤကညီပှၤသ့ၣ်ညါဘၣ်ကိးဂၤဒဲးလီၤ. ထံတဘ့ၣ်ကီၢ်တဘ့ၣ်တၢ်တမုာ်တခုၣ်ဘၣ်အဃိဒီး, ပသ့ၣ်ညါဘၣ်လၢဖိလံၤသူၣ်စၢ်သးဘီၣ်သ့ၣ်တဖၣ် ဘၣ်ဟးထီၣ်အလီၢ် ဘၣ်ဟးအိၣ်ကဒၢဝဲဒၣ်အဃိဒီးကစၢ်ဧၢ, ဆိၣ်ဂ့ၤက့ၤဖိလံၤသူၣ်စၢ်ဘီၣ်သးစၢ်ကိးဂၤဒဲး, ကစၢ်ယွၤကဒၢတဒၢဃာ်အီၤဒီးကပူၤဖျဲးဒီးတၢ်အၢတၢ်သီကိးက့ၢ်ဂီၤဒဲး, ဒီးကစၢ်ယွၤကအံးထွဲကွၢ်ထွဲဘၣ်အီၤန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤက့ၤဖိသးစၢ်သ့ၣ်တဖၣ်လၢ ဖိလၢအနီၢ်ဆံးဖိသ့ၣ်တဖၣ် အိၣ်ဒီးတၢ်ဒိၣ်ထီၣ်လၢတၢ်မၤလိကစၢ်ယွၤအကလုၢ်ကထါလၢ အမ့ၢ် Sunday School သ့ၣ်တဖၣ်မ့ၢ်ဂ့ၤ, ဒိၣ်ထီၣ်လၢမိၢ်ဟုလၢ်လၢအီၣ်နုၢ်ဖိသ့ၣ်တဖၣ်ကိးဂၤဒဲး, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ကပူၤဖျဲးဒီးတၢ်ဆူးတၢ်ဆါသီတၢ်တြီမၤတံာ်တာ်, ကပူၤဖျဲးဒီးတၢ်ကိၢ်တၢ်ဂီၤအကလုာ်ကလုာ်သ့ ပၢ်ယွၤဧၢ, ဆိၣ်ဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤက့ၤ လၢပတၢ်အိၣ်ဖှိၣ်ပူၤလီၤ. တနံၤညါအံၤ ပစံးဘျုးဘၣ်ကစၢ်ယွၤဒိၣ်မးလၢပဒီပုၢ်ဝဲၢ် တနီၤလၢချုးန့ၢ်နံၣ်အိၣ်ဖျဲၣ်သ့ၣ်တဖၣ်, ဒီးပလံၤဖိတနီၤလၢချုးန့ၢ်နံၣ်အိၣ်ဖျဲၣ်သ့ၣ်တဖၣ်, ပှၤလၢချုးန့ၢ်နံၣ်အိၣ်ဖျဲၣ်ကိးဂၤဒဲး ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ လၢယွၤတၢ်ဖံးတၢ်မၤအပူၤ ကမူဒီးကမၤဘၣ်ဒံးယွၤတၢ်ဖံးတၢ်မၤ, ဒီးကချုးန့ၢ်ဘၣ်ဒံးအနံၣ်အိၣ်ဖျဲၣ်အဝီတဖၣ်အဝီကသ့ ပၢ်ယွၤဧၢ, ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးလီၤဆီဒၣ်တၢ်လီၤ ပဒီပုၢ်ဝဲၢ်သရၣ် ပဖိဒိၣ်ခွါစၢ်စံး အပၢ်နီၢ်ကစၢ်ဒၣ်ဝဲ ဘၣ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ် တၢ်ဆူးတၢ်ဆါမၤတံာ်တာ်အီၤဘၣ်သးလၢ oxygen လီၤ. ပှၤကညီဒ်ပမၤတသ့ဘၣ်, ဘၣ်ဆၣ်နာ်အံၤလၢကစၢ်မဲာ်ညါတမ့ၢ်တၢ်နီတမံၤအဃိဒီး ကစၢ်သးဘိယွၤဧၢ, သးကညီၤအီၤဆိၣ်ဂ့ၤက့ၤ တၢ်အိၣ်သး, ဒီးကလံၤကျိၤသ့ၣ်တဖၣ် ပျုၢ်ထံဖံးညၣ်ကဘၣ်လီၤဘၣ်စးဝဲ, ဒီးကသ့ၣ်ဖီၣ်ကသီဖီၣ်တၢ်လၢအလိၣ်ခဲလၢာ် ကစၢ်ယွၤကတဲာ်ကတီၤမၤစၢၤဘၣ်ဒ်သိးဒီး တၢ်လၢအသူဝဲတမံၤလၢ်လၢ် ကဘျါလၢယ့ၣ်ၡူးခရံာ်မ့ၢ်ကသ့, ကစၢ်ဧၢ, ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤအဖိလံၤဟံၣ်ဖိဃီဖိ ဖိမုၣ်ဖိခွါလံၤမုၣ်လံၤခွါကိးဂၤဒဲးလၢတၢ်အံးထွဲကွၢ်ထွဲ တၢ်လဲၤဘူးလဲၤစ့တဖၣ်, ကစၢ်ယွၤကအိးထီၣ်တၢ်ထူၣ်ဖျဲး တၢ်ထူၣ်ဖျိအကျဲဒီး အဝဲသ့ၣ်တဖၣ် ကကူစါယါဘျါဘၣ်ဒံးပၢ်တဂၤအံၤကသ့အဂီၢ် ပၢ်ဧၢ, ဆိၣ်ဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ. ပသ့ၣ်နီၣ်စ့ၢ်ကီး ပဒီပုၢ်ဝဲၢ်မုၣ်ကနဲထူမိၢ်နီၢ်ကစၢ်ဒၣ်ဝဲ, အဝဲဒၣ်ဘၣ်လဲၤထီၣ်ဘၣ်တၢ်ဆါဟံၣ် ခီဖျိလၢသွံၣ်ထံတဘၣ်လီၤဘၣ်စး သးဂံၢ်စၢ်ဘါစၢ်အဃိဒီး ကစၢ်ယွၤကအိၣ်ဒီးအီၤ, ဟ့ၣ်ဂ့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဒီးကဘျုးကဘျါက့ၤဝဲဒီးကစံးလီၤဘၣ်တၢ်ဆါဟံၣ်ကသ့အဂီၢ် ပဃ့လၢကစၢ်မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ. ပသ့ၣ်နီၣ်ထီၣ်စ့ၢ်ကီး ပှၤလၢအဘၣ်ဆူးဘၣ်ဆါလၢ cancer သ့ၣ်တဖၣ်လၢဘၣ်သီကံၢ်မိၢ်ဝံၤဒီးဘၣ်အိၣ်ကသံၣ်သီသ့ၣ်တဖၣ်အိၣ်ဝဲဒၣ်အါဒံအါဂၤလီၤ. ပှၤလၢအမၤဘျါတၢ်သ့မ့ၢ်ထဲပကစၢ်လၢအဲၣ်ပှၤဒီးဟ့ၣ်ပှၤတၢ်မူဒီးတၢ်ကပီၤတၢ်အုၣ်က့ၤခီၣ်က့ၤတဂၤအဃိန့ၣ်ဒီး, ကယဲၢ်မ့ၢ်ကသံၣ်ကသီလၢဆိးအကါခဲလၢာ်, အီဝဲမ့ၢ်ဂ့ၤ ဖှူဝဲမ့ၢ်ခဲလၢာ် ကဘျါလၢယွၤစိကမီၤန့ၣ်တက့ၢ်. ဒီးပှၤဆါသ့ၣ်တဖၣ်တနီၤန့ၣ်အိၣ်ဒီး အဝဲဒၣ် ဘၣ်သီဝဲဒၣ် ဘၣ်သ့ဝဲဒၣ်ကလံၤန့ၣ်အိၣ်ဝဲဒၣ်လီၤ. သ့ၣ်ညါဘၣ်လၢပဒီပုၢ်ဝဲၢ် လၢခရံာ်အပူၤ တၢ်ဆူးတၢ်ဆါလၢအနးကလံၤလၢဘၣ်သ့ကလံၤသ့ၣ်တဖၣ်အိၣ်ဒံးအါဒံအါဂၤဒံး, ဒီးတၢ်ဆါကလုာ်ကလုာ်သ့ၣ်တဖၣ်အိၣ်ဝဲလီၤ. ကယဲၢ်မ့ၢ်ပှၤလၢအဘၣ်ဆူးဘၣ်ဆါကိးဂၤဒဲး, ကဒိးန့ၢ်ကသါတၢ်ဂံၢ်တၢ်ဘါလၢတၢ်ထုကဖၣ်စိကမီၤအဝဲသ့ၣ်တဖၣ်ကအိၣ်ဒီးတၢ်နာ်, ဒီးကဘျုးကဘျါဝဲကသ့အဂီၢ် ပၢ်ဧၢ, ဆိၣ်ဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤ ပခရံာ်တၢ်အိၣ်ဖှိၣ်ပူၤ အိၣ်ဒီးဖိမုၣ်ဖိခွါသူၣ်စၢ်သးဘီၣ်လၢအဝဲဒၣ် လၢမၤလိတၢ်လၢလံာ်စီဆှံကၠိသ့ၣ်တဖၣ်န့ၣ်လီၤ. ဆှၢလီၤစ့ၢ်ကီးဖိခွါသရၣ်လၢဒိၣ်ထူမ့ၢ်ဂ့ၤ, သရၣ်မုၣ်ကၠူနိၣ် ဒီးသရၣ်စ့လွဲ သရၣ်န့ၢ်သၢၣ်သ့ၣ်တဖၣ်, ဒီးပလံၤမုၣ်အဲၣ်ခုၣ်ဖီဒီး ပဝဲသရၣ်သးဒ် အဖိမုၣ်ဖိခွါကိးဒံနီၢ်ဂၤဒဲးလၢပယၢၤထီၣ်မံၤတဘၣ်သ့ၣ်တဖၣ်, ဒီးလၢအိၣ်လၢတၢ်လီၢ်ကိးပူၤဒဲး ဖိသးစၢ်လၢလဲၤမၤလၢကစၢ်ယွၤကၠိကလုၢ်ကထါသ့ၣ်တဖၣ်ကိးဂၤဒဲး, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ဒီးနံၣ်ကတၢၢ်ဘူးထီၣ်လံ အဝဲသ့ၣ်တဖၣ်တနီၤန့ၣ်ဒီး ကဘၣ်ဟံးန့ၢ်လုၢ်အုၣ်သးလီၤ. အဃိကစၢ်ကဆိၣ်ဂ့ၤက့ၤတၢ်ရဲၣ်တၢ်ကျဲၤ စ့ကျိၣ်စ့တၢ်လၢာ်ဘူၣ်လၢာ်စ့ခဲလၢာ် ကစၢ်ကမၤလၢမၤပှဲၤန့ၢ်ဘၣ်အီၤတက့ၢ်. ဒ်န့ၣ်အသိးကစၢ်ယွၤဧၢ, ဆိၣ်ဂ့ၤက့ၤ ဆၢကတီၢ်ခဲအံၤလီၤ. လံာ်စီဆှံကၠိကပျၢ်ဒုးဘူးထီၣ်လံ, ပကွၢ်ဆီထံလံာ်စီဆှံကၠိစးထီၣ်လၢကၠိခိၣ်ကၠိနၢ်, ဒီးကၠိသရၣ်သရၣ်မုၣ်ကိးဂၤဒဲး ဒီးကၠိဖိမုၣ်ဖိခွါကိးဂၤဒဲး ကစၢ်ယွၤကအိၣ်ဒီးအီၤ, ကစၢ်ယွၤကအံးထွဲကွၢ်ထွဲအီၤဒီးပၢပၢၢ်ဘၣ်အီၤန့ၣ်တက့ၢ်. ဒီးကီၢ်တီအူပကူစ့ၢ်ကီးလီၤ. ကယဲၢ်မ့ၢ်ကီၢ်လံာ်စီဆှံကၠိတဘ့ၣ် တဖျၢၣ်ဘၣ်တဖျၢၣ်လၢအိၣ်သူၣ်လီၤတ့ၢ်လံအသး, ဒီးပှၤအါဂၤလၢ လဲၤထီၣ်ကၠိသ့ၣ်တဖၣ် ဒီးဟ့ၣ်လီၤတ့ၢ်လံအသးသ့ၣ်တဖၣ်, ဒီးလၢကဂုာ်ကျဲးစၢးဒီးကဖျိထီၣ်ဝဲသ့ၣ်တဖၣ် တၢ်လၢအလိၣ်သ့ၣ်တဖၣ်ခဲလၢာ် ကစၢ်ယွၤဆိၣ်ဒီးမၤလၢမၤပှဲၤန့ၣ်တက့ၢ်. လီၤဆီဒၣ်တၢ်လီၤ. ပထံတဘ့ၣ်ကီၢ်တဘ့ၣ်အံၤဒုဒီး ပမ့ၢ်ကွၢ်လၢပှၤကညီမဲာ်ဒု တၢ်ဆီတလဲတသ့ဘၣ်. နာ်က့န့ၣ် ကစၢ်ယွၤန့ၣ်မၤတၢ်လၢအဆၢကတီၢ်လီၤ. ယွၤမၤတၢ်လၢခီၣ်ထံးတုၤလၢကတၢၢ် ပှၤကညီနၢ်တပၢၢ်နီတဂၤဘၣ်အဃိန့ၣ်ဒီး တၢ်ခိၣ်ကျၢၢ်ဒုဒီးမ့ၢ်ဒၣ်ကစၢ်ယွၤလီၤအဃိန့ၣ် ပမ့ၢ်ပျံၤကစၢ်ယွၤဒီး တၢ်ခိၣ်ကျၢၢ်န့ၣ် အိၣ်ဒၣ်ကစၢ်ယွၤကမၤထူၣ်ဖျဲးပှၤလီၤ. အဃိဒီးခိၣ်နၢ်လၢပၢပှၤ မုၢ်ဆါတနံၤအံၤ အဝဲဒၣ်ဟံးန့ၢ်တၢ်စိတၢ်ကမီၤလၢအမ့ၢ်ဝဲဒၣ် သုးမီၤစိရိၤခိၣ်နၢ်တဂၤအံၤ ကစၢ်ဧၢ, ဆီတလဲကွံာ်အတၢ်အိၣ်မူ တၢ်ပာ်သူၣ်ပာ်သး တၢ်ဆိကမိၣ်လၢအအၢအသီသ့ၣ်တဖၣ်ခဲလၢာ် ခွဲးသိၣ်ခွဲးပျီကွံာ်အသူၣ်ကံၢ်သးလဲ ကအိၣ်မူက့ၤဒ်တၢ်ဘၣ်ကစၢ်ယွၤအသးန့ၣ်တက့ၢ်. ပသ့ၣ်နီၣ်ထီၣ်ဒံးပှၤကလုာ်ပှၤကညီအိၣ်လၢထံလီၢ်ကီၢ်ပူၤ ထံဂၤကီၢ်ဂၤ ထံဆၢကီၢ်ဆၢသ့ၣ်တဖၣ် ပှၤကလုာ်ကညီကိးဂၤဒဲးလီၤ. အဝဲသ့ၣ်တဖၣ်ကသ့ၣ်ညါလီၤအသးဒ်အမ့ၢ်တၢ်အသိး သုတမ့ၢ်ပှၤလၢသးပ့ၤနီၣ်ယွၤတဂ့ၤ, မ့ၢ်တခီန့ၣ် ကသ့မ့ၢ်ပှၤလၢအစံးဘျုးယွၤအိၣ်မူဒီး မၤလၤကပီၤယွၤ ဒီးအိၣ်မူဒ်ယွၤတၢ်ဘၣ်အသးန့ၣ်တက့ၢ်. လီၤဆီဒၣ်တၢ် ပှၤလၢအဆၢထၢၣ်လၢတြီဆၢဒုၣ်ဒါသ့ၣ်တဖၣ် လၢဘၣ်လဲၤလၢညါသ့ၣ်တဖၣ် ကစၢ်သးဘိယွၤကအိၣ်ဒီးအီၤ, ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး ခံမံၤခံထြၢသ့ဂီၢ် သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. အဝဲသ့ၣ်တဖၣ်ဒ်ပှၤကညီမၤတသ့အလီၢ်ဒီး အိၣ်ဒၣ်ကစၢ်ယွၤမၤလီၤ. အဃိန့ၣ်ဒီး မ့ၢ်ဘၣ်ကစၢ်ယွၤအသးလၢထံတဘ့ၣ်ကီၢ်တဘ့ၣ် ပကအိၣ်ဒီးတၢ်ဃူတၢ်ဖိးန့ၣ်ဒီး ပှၤကိးဂၤဒဲးကအိၣ်ဒီးတၢ်ပီၢ်ယၢ်လီၤသး တၢ်ဆီၣ်လီၤက့ၤသး ဒီးကဟဲက့ၤလၢကစၢ်ခီၣ်ထံးမဲာ်ညါဒီး ကစၢ်ယွၤကမၤတၢ်လီၤလးဒီး ပကအိၣ်မုာ်ခုၣ်ဘၣ်အဂီၢ်န့ၣ် ပၢ်ယွၤဧၢ, မ့တမ့ၢ်ဘၣ်လၢနၤဘၣ်ဒီး ပှၤဟီၣ်ခိၣ်ဖိမၤတသ့ဘၣ်လံၤတက့ၢ်န့ၣ် ပနာ်သပှၢ်ကတၢၢ်လီၤ. ကစၢ်သးဘိယွၤဧၢ, ပဃ့တၢ်လၢနၤလီၤ. ပမ့ၢ်ပှၤဟီၣ်ခိၣ်ဖိလီၤ. တၢ်ဂ့ၤတၢ်ဝါတၢ်တီတၢ်လိၤတအိၣ်ဒီးပှၤ နထံၣ်ဒီးနသ့ၣ်ညါန့ၣ် ခဲလၢာ်အိၣ်တလၢလၢနမဲာ်တသ့ဘၣ်. မုၢ်နံၤမုၢ်သီခါဆူညါဒီးနွံလါခဲ ဒီးပသ့ၣ်ညါဘၣ်လၢတဘျီကၠိကပျၢ်ဝဲဒီး ဆိၣ်ဂ့ၤက့ၤဖိဒံဖိသၣ်ကိးဒံးနီၢ်ဂၤဒဲး, သရၣ်သရၣ်မုၣ်ကိးဂၤဒဲး ကအိၣ်ဂံၢ်ဘါအိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ဆၢဂ့ၤဆၢသီကိးက့ၤဂီၤဒဲးန့ၣ်တက့ၢ်. ဒီးလီၤဆီဒၣ်တၢ်လီၤ. ပလိၣ်ဘၣ်ကစၢ်ယွၤအတၢ်မၤစၢၤဒိၣ်အါလီၤ. ပတၢ်အိၣ်သူၣ်ထီၣ်သၢကထၢတဖျၢၣ်ဒီး လိၣ်ဘၣ်လၢပကဘၣ်ဘှီဝံၤက့ၤအီၤလီၤ. ကစၢ်သးဘိယွၤဧၢ, ခရံာ်ဖိလံၤပျဲၢ်ဘီၣ်ကိးဒံးနီၢ်ဂၤဒဲး ကထုးဖးသးဒီးဟီၣ်ခိၣ်, ဒီးကယူာ်ဃီၤစ့ၢ်ကီးအစုတၢ်ဟ့ၣ်လၢ တၢ်မၤလၤကပီၤကစၢ်ယွၤ, ဒ်သိးဒီးတၢ်လၢာ်ဘူၣ်လၢာ်စ့သ့ၣ်တဖၣ် ကစၢ်ယွၤကဆိၣ်ဂ့ၤဒီးမၤလၢမၤပှဲၤက့ၤတက့ၢ်. ဒ်န့ၣ်အသိးလီၤ. ပအိၣ်စ့ၢ်ကီးဒီးပတၢ်အီၣ်မ့ၤအလီၢ်, အဃိဒီးလိၣ်ဘၣ်စ့ၢ်ကီးလၢတၢ်ကဘှီဘၣ်က့ၤအီၤလီၤ. တၢ်ခဲလၢာ်ကစၢ်ယွၤမၤသ့လီၤ. ပှၤကိးဂၤဒဲးကအိၣ်ဒီးတၢ်သးအိၣ် လၢတၢ်သးအံၣ်တဲာ်ဒီးကမၤသကိးတၢ်လၢတၢ်ဃူတၢ်ဖိး, ဒီးတၢ်ဘၣ်လီၤဘၣ်စးကအိၣ်ထီၣ်ဝဲအဂီၢ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တၢ်ဂ့ၤတအိၣ်ဒီးပှၤဘၣ်. ပဃ့တၢ်လၢနၤအိၣ်ဒၣ်အကမၣ်အိၣ်ဒၣ်အဘၣ်လီၤကစၢ်ဧၢ. ပျၢ်ယၤနဖိမုၣ်တၢ်သရိာ်ကမၣ်တၢ်ဒဲးဘးခဲလၢာ် ဒိကနၣ်ပတၢ်ထုကဖၣ်, ဆိၣ်ဂ့ၤမၤပှဲၤက့ၤပတၢ်လိၣ်ခီဖျိကစၢ်ယ့ၣ်ၡူးခရံာ်မံၤ ပဃ့နၤဒီးစံးဘျုးက့ၤနၤလီၤ. ပၢ်ယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှၤခီဖျိ ပှၤနစၢ်ဖိယ့ၣ်ၡူးခရံာ်န့ၣ် ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ခွါ လၢတီခိၣ်ရိၣ်မဲဒီးဆှၢပှၤလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးလၢဃုာ်ဒီး ပှၤလၢမၤသကိးတၢ်ကိးဒံနီၢ်ဂၤဒဲး, ဃုာ်ဒီးကစၢ်ဖိမုၣ်ခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤလီၤဆီဖံထူဂ့ၤ, ဃုာ်ဒီးဖိမုၣ်ဖိမုၣ်ဘျုးစ့, ဃုာ်ဒီးဖိခွါလၢအမ့ၢ်ဝဲဒၣ်ပှ့ၤန့ၢ်ထူ, ဃုာ်ဒီးဖိလၢအမ့ၢ်ဒၣ်အလဖါ, ဃုာ်ဒီးတနံၤအံၤပှၤလၢဘၣ်ဆူးဘၣ်ဆါ ဒ်သရၣ်လိလံ, ဃုာ်ဒီးပှၤဘၣ်ဆူးဘၣ်ဆါအုၣ်ဂၤသ့ၣ်တဖၣ်လၢအိၣ်လၢတၢ်ဆါဟံၣ်တၢ်ဆါဒၢးညါကနဲထူမိၢ်, ဒီးပဝဲတဂၤဘၣ်တဂၤလၢအိၣ်လၢကစၢ်ခီၣ်ထံးမဲာ်ညါလၢတယဲနုာ်လီၤတၢ်ထုကဖၣ်တဲာ်နံၤသ့ၣ်တဖၣ်ကိးဒံနီၢ်ဂၤဒဲးအလိၤ, ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢတနံၤအံၤကစၢ်ဖိမုၣ်ခွါလိာ်လၢသရိာ်စိမိၢ်ပူၤ Zoom meeting ပူၤ Facebook Live Stream, YouTube ကိးဒံနီၢ်ဂၤဒဲးအလိၤ တၢ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤကိးဒံနီၢ်ဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မး.